Welcome to Saw Karen Storybook. ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီးဖးထးယွၤ, ဖးထးယွၤန့ၣ်, ဒီးယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသုတၢ်တဲဖိလၢအသီတဖျၢၣ်, ဘၣ်တၢ်ယုၢ်မံယုၢ်သးလၢ မိၤဆိလၢမၤကမၣ်ပှၤတၢ်သိၣ်တၢ်သီ, မိၤဆိလၢမၤကမၣ်ပှၤတၢ်သိၣ်တၢ်သီ, ဒီးတၢ်တဲဖိတဖျၢၣ်န့ၣ် ဟဲခီဖျိသးလၢပ brother စီၤဖိ လၢသူၣ်အိၣ်သးအိၣ်ပှၤ, ဒီးတဲန့ၢ်စၢၤပှၤ, ဒီးအဃိန့ၣ်ဒီးပတမၤယံာ်မၤနီၢ်တဲထီတၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢတၢ်တဲန့ၣ်လီၤ. ပှၤတၢ်တဲကိၢ်တဲဒိဝဲလၢ ပျၢၤလၢညါတဘျီ, နတၢ်တဲဝဲပှၤတဝီဖိအိၣ်ဝဲတဖျၢၣ် နတဝီဖိတဖျၢၣ်န့ၣ်န့ၣ် မ့ၢ်ဒၣ်တဝီလၢအမုာ်ခုၣ်လီၤ. ပှၤဟံၣ်ခိၣ်န့ၣ်တအါဘၣ်, အိၣ်ဒၣ်ဖျၢၣ် 20, 20 တဖျၢၣ်. အဃိန့ၣ်ဒီးလၢတဝီတဖျၢၣ်န့ၣ်အပူၤန့ၣ် အိၣ်ကဒီးဒီးမိၤဆိတဂၤက့ၤ မိၤဆိတဂၤန့ၣ် ပှၤကိးမံၤကိးသးလၢမိၤဆိဖါချုးဒ့, မိၤဆိဖါချုးဒ့, တမ့ၢ်မိၤဆိဖါချၢၣ်ဒ့ဘၣ်နီၤ, မိၤဆိဖါချုးဒ့. တၢ်လၢမိၤဆိဖါချုးဒ့တဂၤန့ၣ် မ့ၢ်ဒၣ်မိၤဆိတဂၤလၢ ပာ်သ့ၣ်ညါအီၤလၢတဝီအါဖျၢၣ် တၢ်လီၢ်အါတီၤလီၤ. မ့ၢ်ဃုအီၣ်ဃာ်အီၤတၢ်န့ၣ်တဲတသ့လၢၤဘၣ်. နတၢ်ထီမံၤ, ထိၣ်ဂံၢ်ဆီမံၤ, တၢ်ဟိတၢ်ဃီၤ ပှၤန့ၢ်မးမးလီၤနၤဧၢ, အဒိၣ်ဒီးအန့ၢ်အဆံးဒီးန့ၣ်လီၤ. အဝဲန့ၣ်လုၢ်လီၤနီၢ်ခိသးသမူလၢတၢ်အီၣ်ခူအီၣ်ပှၤလီၤ. ဒီးတၢ်တဲဝဲတၢ်လၢမိၤဆိဖါချုးဒ့တဂၤန့ၣ် ကဲဝဲမိၤဆိတဂၤလၢသးချ့, ကဲဝဲမိၤဆိတဂၤလၢ သးထီၣ်တၢ်ညီတၢ်သူၣ်ကညီၤသးကညီၤတပီၢ်အိၣ်ဘၣ်ပှၤန့ၣ်, အဃိန့ၣ်ဒီး အါတက့ၢ်လၢပှၤသ့ၣ်ညါဂ့ၤက့ၤ တၢ်မ့ၢ်သးဒီး လၢဒူပူၤတဝီပူၤခီဒီး အဝဲန့ၣ်ဖျါဒၣ်ခုၣ်ခုၣ်မုာ်မုာ်ဖိလီၤ. တၢ်မ့ၢ်သးတဘျီတခီၣ်န့ၣ် မ့ၢ်တဲတၢ်ဒီးအသမူသကိး မ့ၢ်ရ့ဒီးအသမူသကိးလၢအတၢ်သ့ၣ်ညါညီယုၢ်ကျါဒီးသ့ၣ်ညါဂ့ၤ တၢ်တဲဝဲဘၣ်တနံၤ မိၤဆိဖါချုးဒ့န့ၣ် ပှၤကနၣ်လီၤဝဲသး နယအိၣ်ဘှံးအိၣ်သါဒ်န့ၣ်ဒီးတဘျုးလၢအသီထီၣ်ဘးလၢအနွံလံ, ယကဘၣ်စးထီၣ်အီၣ်ခူအီၣ်ပှၤလီၤ. အတဘျီန့ၣ်တနံၤန့ၣ် အဝဲန့ၣ်ကၠီၣ်ထီၣ်ဝဲကျိဖိဝၣ်ဖိထၢၣ်ဖိမီၣ်ဖိ ကၠီၣ်ထီၣ်ဝဲတိၢ်လီၤဝဲဘုဘ့ၣ်ဟုသးဖဲန့ၣ်သၢတလီၢ်လွံၢ်တလီၢ် ဝံထီၣ်ဝဲထၢၣ်ဒီးလဲၤဝဲလၢပှၢ်ပူၤန့ၣ်, အဝဲလဲၤ လဲၤလဲၤတၢ်န့ၣ်ကဘၣ်တဂီၤမုၢ်ထူၣ်န့ၣ် လဲၤတိၢ်ဝဲလၢ နချၢၣ်ဖဲန့ၣ်တခိၣ်န့ၣ်, တၢ်တဲဝဲချၢၣ်တခိၣ်န့ၣ်တဲတသ့လၢၤဘၣ်, တၢ်ဘၣ်လၢအသးမံဝဲခါန့ၣ် နကွၢ်ထီၣ်ကွၢ်ခံန့ၣ် မ့ၢ်လံာ်လူၢ်မ့ၢ်န့ၢ်ဃဲ မ့ၢ်ယုၢ်မ့ၢ်ထိၣ်မ့ၢ်ကလံၤမ့ၢ်ကြၢးမ့ၢ်တၢ်အုးမ့ၢ်တၢ်တြီၢ်မ့ၢ်တၢ် နပိာ်ဝဲပှဲၤအခံန့ၣ် တၢ်မ့ၢ်သးအိၣ်ဝဲလၢအကၠီန့ၣ် ဖါချုးဒ့လဲၤတုၤလၢချၢၣ်ခီၣ်ထံးန့ၣ် ကွၢ်တၢ်သံသူၣ်က့ၤဧၢ, သံသူၣ်က့ၤဧၢ ကလၤကျီမံၤ, နကဘၣ်ခီခါနီၤ တၢ်အုးတၢ်တြီၢ်ဖဲတဒုဒီးဃီ, နာ်က့ဒီးကနၣ်ဝဲတၢ်ကီသီၣ်ပှ့ၤသီၣ်လၢသ့ၣ်ခံန့ၣ် တၢ်သ့ၣ်လၤတီၢ်ချၢၣ်လၤတီၢ်ဒီးကွၢ်ဝဲတဖျါဘၣ်အိၣ်ဒၣ်လၢ အတၢ်အီၣ်သ့ၣ်သူဝၣ်သး, ချၢၣ်သးန့ၣ်လီၤတဲာ်သီၣ်ဝဲဖြီဖြါ ဖြီဖြါ မိၤဆိဖါချုးဒ့န့ၣ် လဲၤအိၣ်ဝဲလၢ တဃၣ်ကျါတတီၤန့ၣ်, တဃၣ်ကျါတတီၤန့ၣ် အဝဲခိးကွၢ်တၢ်လၢ သ့ၣ်ခံဒီးလၢချၢၣ်ခံဒီးကျိတကျိာ်န့ၣ်, နခိးဝဲဒၣ်, ခိးတၢ်တဖၢမီၢ်ဖိန့ၣ်, ဖါပျဲၢ်ဆိကမိၣ်တၢ်လၢသးပူၤ, ချၢၣ်တခိၣ်အံၤဒီးမ့ၢ်ဘၣ်မတၤလဲၣ်နၤ, ယဟဲခိးဒၣ်ဒီးန့ၢ်ဒၣ်ထီၣ်ဘးလၢအနၣ်ရံၣ်လံဒီး တထံၣ်မၤတၢ်အုးတၢ်တြီၢ်ဟဲလီၤလၢ ဘူၣ်ထီၣ်ဒီးသ့ၣ်နီၣ်အိၣ်တုၤတုၤပသံလၢအခံ အအါ နမ့ၢ်ဖုးဒီးကထီၣ်ဖးဖိနၤထံၣ်နၤ, အဝဲန့ၣ်သးထီၣ်ဒီးသဲဘၣ် တဘျီအိၣ်ဒီး လၢအခံန့ၣ်လၢအဒ့လိၤဖဲန့ၣ်, တဘူးတယံၤဒီးဖဲန့ၣ် အဝဲကွၢ်ဝဲဖျါန့ၣ် ထံၣ်လၢထိၣ်ကီးဒီမိၢ်ဖးခံဘ့ၣ်, ထိၣ်ကီးဒီမိၢ်ဖးဖဲန့ၣ်ခံဘ့ၣ်န့ၣ် ဆ့ၣ်နီၤလၢအဝဲကၠီၣ်လီၤဝဲလၢချၢၣ်ဒ့လိၤန့ၣ် နကြဲးအီၤဝဲဒီးသဲသးန့ၣ် သဲသးဝဲလဲၣ်ဖုတလး နအီၣ်ဝဲဒၣ်ဒီးချၢၣ်သးန့ၣ် နအံးဝဲန့ၣ် လၢအနီၢ်န့ၣ် တၢ်တဲဝဲဒုးအီၣ်လိာ်သး အဂၤထံၣ်ဂၤမီ ဂၤမီဂၤမီ အဖါဘ့ၣ်ဒုးအီၣ်ဝဲအမိၢ်ဘျီဘျီ အမိၢ်ဘ့ၣ်ဒုးအီၣ်ဝဲအဖါဘျီန့ၣ် နတၢ်ပှၤ ဖါချုးဒ့ကွၢ်ထီၣ်ဝဲလၢ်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 , နၢ်ထိၣ်ကီထိၣ်ကီ, နအိၣ်မးဒီမိၢ်ဖးခံဘ့ၣ် တၢ်နဟဲတိဟဲဆဲးခွဲးမးနတၢ်, ယခိးတၢ်လၢတၢ်အုးလၢတၢ်တြီၢ်ဒီး ယဘၣ်ထံၣ်တၢ်အုးတၢ်တြီၢ် နၢ်ဟူလၢကလုၢ် ထိၣ်ဟ့ခံဘ့ၣ် ယဘၣ်ဘှီနၤသုနၤ, အဝဲကူၣ်တၢ်လၢကဘှီဝဲဒီး, တဘျီဖိန့ၣ်, အဝဲအ ယဘှီ ယကဘၣ်ဘှီလၢအမိၢ်ဘ့ၣ်, အဝဲပညိၣ်ဒီးအဝဲကျိန့ၣ်, ကခးဝဲဒၣ်အခိၣ်နူာ်န့ၣ် အဝဲနီၣ်ဘၣ်ကဒီးလၢ ပာ်သးပှၢ်အတၢ်, နီၣ်အတၢ်ပိာ်တၢ်တဲလၢ ပာ်သးပှၢ်တဲဒိတဲတဲာ်ဝဲန့ၣ်, အဝဲနီၣ်ဘၣ်န့ၣ် တၢ်တဲဝဲလၢ တၢ်လၢထိၣ်ကီန့ၣ်န့ၣ်, မ့ၢ်ပှၤမ့ၢ်ထံၣ်ဝဲလၢအဒီမိၢ်ဖးန့ၣ် ပှၤဒုးဘၣ်ဝဲ ပှၤတခးဘၣ်. အခီပညီလၢတၢ်အဲၣ်လၢအတီ တၢ်လၢထိၣ်ကီန့ၣ်မ့ၢ်ဒၣ်တၢ်အဲၣ်တၢ်ကွံ, ပမ့ၢ်ခးသံအမိၢ်န့ၣ် အဖးန့ၣ်ကမၤသံလီၤက့ၤသး, ကကြ့ၢ်သံလီၤက့ၤကိး, ကမၤသံလီၤက့ၤသး, ပမ့ၢ်ခးလၢအမိၢ်ဒီးအဖးဒီးအိၣ်ဝဲတမုာ်, ပမ့ၢ်ခးလၢအဖးအမိၢ်အိၣ်ဝဲတမုာ်ဘၣ်. အဝဲဆိကမိၣ်ဒၣ်ယၤခီ, ယၤခီဒီးအ့ၣ် ခးညီဘၣ်လဲၣ်, အဝဲဝံၤလီၤက့ၤအကျိန့ၣ်, ခီကဒီး, ထိၣ်ကီဒီမိၢ်ဖးခံဘ့ၣ်န့ၣ်လၢသ့ၣ်ခံန့ၣ်ပှၤ တၢ်ပှ့ၤကလုၢ်ပှ့ၤထးခိၣ်ပှ့ၤကီးထီကီးလီၤအ့ၣ် အဝဲကနၣ်ဝဲကိၢ်လူလီၤတၢ်အ့ၣ်ဟ့ၣ် ယခိးတၢ်အုးတၢ်တြီၢ် ယတထံၣ်ထိၣ်ကီဒီမိၢ်ဖးခံဘ့ၣ်သံထီမံ, ဂီၢ်ဒီးအကျိန့ၣ် ကခးဝဲဒၣ်အဝဲနီၣ်ဘၣ်ကဒီးလၢပှၤသးပှၢ်တၢ်ကတိၤန့ၣ် နနီၣ်ဘၣ်ဝဲခီန့ၣ်, တဲဝဲလၢပမ့ၢ်ခးသံန့ၣ်, ကဲဝဲတၢ်ဒဲးဘးဖးဒိၣ်တခါ, လၢပမၤကမၣ်ပှၤတၢ်သိၣ်တၢ်သီတခါန့ၣ်, ဒီးအဝဲဆိကမိၣ်ဝဲအ့ၣ်ဟ့ၣ်တခါကဒီးဘၣ်, တၢ်မ့ၢ်သးမၤဖဲန့ၣ်ခံဘျီသၢဘျီန့ၣ်, ဖးပျဲၢ်ကိၢ်လူလီၤတၢ်အ့ၣ်ဟ့ၣ် ထိၣ်ထိၣ်ထိၣ် ကခီနၤ, ခီလၢတၢ်အုးတၢ်တြီၢ်, တၢ်နီၣ်ရီၣ်ရဲၣ်ဖဲန့ၣ်တၢ်မဲာ်ညါအံၤ ယကဘှီညီဒံး, နလၢတၢ်တဆိကမိၣ်ဆိကမးအပူၤန့ၣ်, ဖးပျဲၢ်ပညိၣ်ဒီးဝဲကျိန့ၣ်, လိၤလိၤဒီးထိၣ်ကီလၢအမိၢ်တဘ့ၣ်န့ၣ် အမိၢ်တဘ့ၣ်န့ၣ်, ဖးချုးဒ့ခွဲးလီၤပဲပျိာ်န့ၣ် တၢ်တဲဝဲသီၣ်ပီဒီးဝဲဖဲန့ၣ်တထံၣ်လံနၤဧၢနၤ ဒီးတုၤလၢဖးချုးဒ့ကျိပီဒီးဖဲန့ၣ်တထံၣ်ဝံၤန့ၣ်, နမ့မ့ၢ်လၢထိၣ်ကီအမိၢ်ဘ့ၣ်န့ၣ်, တၢ်ဘၣ်ဝဲန့ၣ်လီၤတဲာ်ညါ, ဖီၣ်လၢသ့ၣ်ခီၣ်ထံးန့ၣ်, အဖးတဘ့ၣ်န့ၣ် ပှ့ၤဖုသံပျီၢ်ဂီၤ ပယူၤလီၤပျၢ်ဝဲဒၣ်အမိၢ်တဘ့ၣ်န့ၣ်အခံန့ၣ်, ကိးပသူဝ့ၢ်ကိးဖှးဝဲထံၣ်န့ၣ်, တၢ်အုးတၢ်တြီၢ်လၢသ့ၣ်ခံန့ၣ်, နလၢချၢၣ်ခံန့ၣ်ဝ့ၢ်, တီၢ်ပြါသးတၢ်လၢာ်ကၠီ, ဒီးကျိပီဒီးန့ၣ် ထိၣ်ကီအဖးတဘ့ၣ်န့ၣ် ပှၤဟဲယူၤလီၤဝဲဘူးဘူးဒီးယူၤဝဲတဘူးကံဘၣ်, နတၢ်ထံၣ်ဘူးထံၣ်ဘဲဝဲတၢ် တၢ်ကဲထီၣ်သးမၤသးကဲဘၣ်န့ၣ်, မ့မ့ၢ်လၢဖးချုးဒ့န့ၣ် ပတံၤလီၤကဒီးကျိချံပှၤသးဃဲ, ဃဲဃဲနၤ, ဒီးအဖးတဘ့ၣ်န့ၣ် တဟဲယူၤလီၤဘူးဘူးဘၣ်ဆၣ်သနာ်က့န့ၣ်, ကိးပသူလီၤပတီၢ်ဖဲန့ၣ် ချၢၣ်ကပၤထံချၢၣ်ဒ့နီၣ်သ့ၣ်ကျါဖဲန့ၣ်, အဝဲထံၣ်ဝဲနၤတခးဝဲဘၣ်နၤဘူးတံၢ်လံ ဖးချုးဒ့ကွၢ်တၢ်, နဒွးဘၣ်, နကွံကွံကွၢ်ကွၢ် ကွံကွံကွၢ်ကွၢ် ကခီတၢ်လၢချၢၣ်ခီၣ်ထံးဒီဒီနံၤ, နတၢ်အုးတၢ်တြီၢ်ယတထံၣ်, ထံၣ်လၢနသုခံဘ့ၣ်ယၤ, ဒွးဘၣ်န့ၣ်, လဲၤမၤန့ၢ်ဝဲ ထိၣ်ကီအမိၢ်တဘ့ၣ်န့ၣ်, အလဲၤဝဲလၢမဲာ်ညါတစဲးန့ၣ် တမၤဃုာ်ဝဲချၢၣ်တခိၣ်န့ၣ်လၢၤဘၣ်, တၢ်သ့ၣ်ညါဝဲလၢခးပီၣ်ကျီဒီးဆၣ်ဖိကီၢ်ဖိတမံၤလၢကဟဲလၢၤဘၣ်ဒံး, အဝဲလဲၤဝဲတုၤလၢတၢ်မဲာ်ညါတစဲးတိဝဲထံဖိကျိဖဲန့ၣ်တဘိန့ၣ်, ထဲဝဲထိၣ်ကီတဘ့ၣ်န့ၣ်အမိၢ်န့ၣ်အဆူၣ်န့ၣ်, ထဲထဲ, ထဲဝဲအဆူၣ်လ့ကၠီဖဲလ့တဘျီန့ၣ်န့ၣ်, ဖးပျဲၢ်ပိာ်လီၤဝဲမ့ၣ်အူန့ၣ်, ပိာ်လီၤဝဲမ့ၣ်အူဖဲန့ၣ် ဃဲ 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 ဝံၤန့ၣ်တဘျီန့ၣ် နတဲတသ့လၢၤဘၣ်, ဖးပျဲၢ်ပကူလီၤကါလီၤဝဲထိၣ်ကီမိၢ်တဘ့ၣ်န့ၣ် ဃဲ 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 ဝံၤန့ၣ် ဖးချုးဒ့န့ၣ်န့ၣ်, ဖီထီၣ်ဝဲမ့ၢ်ဖဲန့ၣ်နကပၢၤတဖီ, အဝဲဒၣ်ဒီး, အဝဲထိၣ်ကီမိၢ်တဘ့ၣ်န့ၣ်, နဖီဖီဝံၤန့ၣ်, တဘျီန့ၣ်န့ၣ်, အဝဲဟးကဒီးဝဲဒၣ်နၤ အီၣ်ဝဲဒၣ်န့ၣ်မုၢ်ဘၣ်လီၤလံ, တဃုလီၤမံန့ၣ်ဘၣ် ဒွးဝဲကလဲၤဆူညါန့ၣ်မး, အဝဲလဲၤကဒီးဆူညါတတီၤနၤ, ဟ့ၣ်, ကွၢ်ကၠိဝဲလၢတၢ်မဲာ်ညါန့ၣ် ဟ့ၣ် အတၢ်ဖျါထီၣ်ဒီးလၢသ့ၣ်ဖဲန့ၣ်တခိၣ်နၤ သ့ၣ်တခိၣ်န့ၣ်ပျံၤမုၢ်နတၢ်အိၣ်ပှဲၤဝဲအခံန့ၣ်, အဝဲနၢ်ဟူဝဲလၢကယူၤပှၢ်န့ၣ် တၢ်တဲဝဲဒၣ်ပၢ အတၢ်ကိးဝဲဟၢဟၢန့ၣ်, အဝဲလဲၤကစီၤဝဲဘူးထီၣ်, ဘူးထီၣ်နၤ, လဲၤကစီၤတဘျီဖိလဲၤဝဲတုၤကွၢ်ထီၣ်ဝဲသံသူၣ်က့ၤ, နတၢ်ကယူၤပှၢ်ဒုးအိၣ်ညါမးဖဲန့ၣ်န့ၣ်, အဒုလၢအဆံ, နဂံၢ်ဝဲတဘၣ်ဘၣ် နကွၢ်ထီၣ်ဝဲဒုးကယူၤပှၢ်ဖးအါနၤ, ပှၤ, ဖးပျဲၢ်ဆိကမိၣ်တၢ်လၢအသးပူၤ, တၢ်လၢကယူၤပှၢ်န့ၣ်, နီၢ်ကယူၤပှၢ်န့ၣ် ပှၤသးပှၢ်ဃီဒီးတဲဝဲဒၣ်လၢ ပှၤဂၤတဘ့ၣ်လၢကယူၤပှၤမ့ၢ်အိၣ်န့ၣ် ပှၤတခးဘၣ်. ပှၤမ့ၢ်ခးဝဲန့ၣ် ကယူၤပှၤမ့ၢ်သံတဒုန့ၣ် ပှၤဂၤန့ၣ်အိၣ်သယုၢ်သညိမးဒီဒီတဘ့ၣ်ညါ, တကးဘၣ်န့ၣ် ပှၤဂၤန့ၣ်အိၣ်သယုၢ်ဘၣ်ပှၤဂၤနွံဘ့ၣ်နၤ. နမ့ၢ်ဝဲလဲၣ်နၤ, ပာ်သးပှၤဂၤကျဲ, ဟးဃုအီၣ်တၢ်အုးတၢ်တြီၤ တထံၣ်တၢ်အုးတၢ်တြီၤ, ကယူၤပှၤ ကယူၤပှၤ ဒ်သိးမၤတၢ်အုးယၤပှီၤညီတဒုအသိးနၤ, ဒီးအဝဲကွၢ်ဝဲအတၢ်အိၣ်လၢ ပျံၤမုၢ်ခံန့ၣ် ခးဝဲတအါတိအါယၤဘၣ်. ဒီးကွၢ်ဒီးကဒီးဖဲန့ၣ်မဲာ်ညါန့ၣ် တဘူးတယံၤန့ၣ် အိၣ်ကဒီးဒီးကယူၤပှၤဒီမိၢ်ဖးဖဲန့ၣ်ခံဒုက့ၤ နပှၤ, အဝဲကွၢ်ဒီမိၢ်ဖးဖဲန့ၣ်ခံဒုန့ၣ် ကွၢ်လိာ်သးခိၣ်ဆူၣ်န့ၣ်, ဝဲမ့ၢ်ပျံၤလိာ်သး မ့ၢ်အီၣ်သ့ၣ်သူအီၣ်ဝးသးသ့ၣ်ညါမးဒီး ပပှ့ၤဝဲဧၢ, ဖးပျဲၢ်ကွၢ်ဝဲ, အလၤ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  တၢ်မ့ၢ်တိယၤ တိယၤတၢ်ဒီမိၢ်ဖး, တိယၤတၢ်ဒီမိၢ်ဖး အလၤဘၣ်လဲၣ် ယၤအံၤ ဖးချုးဒ့တၢ်တိယၤဒီမိၢ်ဖး ကဘှီညီတထံၣ် အဝဲဆ့ၣ်ကဒီးဝဲလိၤလိၤလၢအဖးတဒုန့ၣ် မ့မ့ၢ်လၢအမိၢ်ဒုးဝဲတခးဝဲဘၣ်. နဆိကမိၣ်ဝဲကဘှီဝဲလၢအဖးတဒုန့ၣ်, တဘျီန့ၣ်ဖးပျဲၢ်န့ၣ် ပညိၣ်ဂီၤကျိလံ. ပညိၣ်ဂီၤကျိန့ၣ် ပှၤကခးဝဲဒ်န့ၣ် လီၤဂာ်မးလၢတၢ်ကီသူၣ်ကီသးက့ၤ, အဝဲဂီၤလီၤကဒီးကျိ, ယၤလီၤက့ၤအကျိဝံၤ, အ့ဟ့, ဘှီညီတထံၣ်, ပညိၣ်ဒီးကျိ ခံဝီ သၢဝီလီၤနၤ, အ့ဟ့နၤ, ဘှီခဲလၢာ်လီၤ, တိကယူၤပှၤအီၣ်ကယူၤပှၤ တိတၢ်အုးအီၣ်တၢ်အုး တိတၢ်တြီၤအီၣ်တၢ်တြီၤ တိထိၣ်ခ့အီၣ်ထိၣ်ခ့ တိထိၣ်ကီအီၣ်ထိၣ်ကီ တိဒ့ၣ်အီၣ်ဒ့ၣ် တိညၣ်အီၣ်ညၣ် တိဂုာ်အီၣ်ဂုာ် တိသ့ၣ်ညါဘၣ်, တိဒၣ်ခဲလၢာ်အီၣ်ခဲလၢာ်လီၤယဲ. ပှၤ မိၤဆိဖးချုးဒ့ ပညိၣ်လီၤဝဲလၢအဖးတဒုန့ၣ် ဒိးဝဲလၢအမိၢ်တဒုန့ၣ် တၢ်နၢတမုာ်ဘၣ်, ဘၣ်ဒီးလူၤသီန့ၣ်, အဝဲဆိကမိၣ်ဝဲကဘှီညီဝဲလၢအဖးဆးလံကံဒုဒံး, ကွၢ်ဝဲလၢအဂၤကျါတၢ်တၢ်အိၣ်လၢ အနၤသ့ၣ်လၢအကၠီန့ၣ် မၤဝဲကွၢ်ဝဲတဖျါဘၣ် ခးဝဲတအါယၤဘၣ်မး နလၢခံဒုဘၣ်လီၤလၢလၢလၢကျိာ်ဒု ဆ့လိာ်သးလၢတၢ်တဒၢက့ၤလီၤ. တဘျီန့ၣ် ဖးချုးဒ့န့ၣ် ပညိၣ်ဝဲကျိန့ၣ် လိၤလိၤဒီးဖးတဒုန့ၣ်, လိၤလံဧါ, လိၤလံထံၣ်န့ၣ်, ဖးချုးဒ့ခွဲးဒီးဝဲအကျိန့ၣ်, ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢဖးချုးဒ့ကျိပအိၣ်ဒီးဖဲန့ၣ်တထံၣ်ဝံၤန့ၣ်, နကယူၤပှၤဖးတဒုန့ၣ် လီၤတဲာ်ညါလၢဟီၣ်ခိၣ်လၢန့ၣ်, ဖီၣ်နၤ, အိ တဘျီဒုန့ၣ် မ့ၢ်အမိၢ်တဒုန့ၣ် ပှၤကိးဖးဝဲသ့ၣ်ခံန့ၣ်, နကယူၤသူကယူၤပှၤတၢ်ဒုန့ၣ် စံးလၢအံၤဒု, လၢန့ၣ်ဒုတဘံၣ်အဝဲဒီးလီၤမၢ်လၢကၠီ, မ့ၢ်လၢကစၢ်ဃီဒု ကိးဒီးယၤခီယၤခီ အအ သုတၢ်ဘူၣ်ဂ့ၤသုတၢ်, သုမ့ၢ်တတၢၢ်ဘၣ်ဒု ကကမၤနသုတဒုဒံး, ကွၢ်ဝဲလၢအမိၢ်တဒုန့ၣ်, အဝဲန့ၣ်အတၢ်ကွၢ်လီၤန့ၣ်တစံးဘၣ်, ဖးချုးဒ့ကွၢ်ရတဲဒီးတၢ်အုးတၢ်တြီၤခဲလၢာ်လီၤ, ပှၤန့ၣ်, နလီၢ်ကီနသံက့ၤဃီဧါ, ယၤယသးတဂ့ၤဘၣ်နီၤ အဝဲတဲဒၣ်န့ၣ် တဘံၣ်အဖိန့ၣ်လၢအယံၤန့ၣ်, နတၢ်တဲဝဲပှ့ၤ, မူခိၣ်န့ၣ်အအုးဒီးမၤဖဲန့ၣ်တပာ်, မူခိၣ်န့ၣ်အအုးဒီးမၤဖဲန့ၣ်တပာ်န့ၣ်လၢ န့ၣ်တၢ်တဲဝဲသီၣ်မးဒီးသူၣ်လီၤလီၤဖျးန့ၣ်ကဒၢကဒၢန့ၣ်, ဖးချုးဒ့ဃီဒုကွၢ်ဃီဒီး အ့ဟ့, မူခိၣ်ဒီးမူခိၣ်နအိၣ်လၢပျၢၤလၢညါ, နတစူၤနတဟီၣ် တဘျီညါနကဒုးလီၤနမဲာ်ထံ ဒုးလီၤဒုးလီၤ, နနဆိကမိၣ်န့ၣ် ယဟးဃုယလီၢ်ယကျဲတဘၣ်အီၤခီ, အအါ, တၢ်အံၤန့ၣ်ဖးချုးဒ့နီၤ, ထီၣ်လၢခူသူၣ်ခိၣ်ဒု, လီၤလီၤလၢပှၢ်ပူၤဒု ပှၢ်နၢဃိလီၤ, လီၤလၢထံဒုနၢဆှံလီၤ, ယဲဒၣ်ဒုတုၤလၢယအီၣ်ပှၢ်ဒု ပှၢ်ကစၢ်မဲာ်ထံလီၤလီၤ, ဖးပျဲၢ်န့ၣ်ဒီးဝဲဒၣ် ကယူၤပှၢ်ဖးဒုန့ၣ် တဘျံးလီၤဝဲအလီၢ်ဖဲန့ၣ် လဲၤဃိဃိကွၢ်ကွၢ်ဝဲဖဲန့ၣ် တဘံၣ်အဖိန့ၣ်, အဝဲဒွးဝဲတနံၤညါဃုအီၣ်ဃာ်တၢ်တဘၣ်နီတမံၤဘၣ်ဆိ, ကွၢ်ဝဲဒၣ်ဒု, နကအီၣ်ဒၣ်မ့ၢ်ဆွံမ့ၢ်မီၤကဲလီၤ, အဝဲန့ၣ်ကွၢ်ကါအီၣ်ဒီးဝဲဒၣ်န့ၣ် မၤသးတၢ်ကယူၤပှၢ်တဒု မၤသးတၢ်ဒိတကဲးဖိန့ၣ် အီၣ်ဝဲတဘျီဃီဒီးလၢာ်ဘၣ်နၤတဟါန့ၣ်, မ့မ့ၢ်လၢထိၣ်ကီးတဘ့ၣ်န့ၣ်ဒု ဖီၣ်ဝဲတဘျီဃီယူၢ်ဝဲကျါ, ပှၤတဂၤန့ၣ် အအါဒိၣ်ကမီဖှဲးစံလဲလဲက့ၤလီၤ, အီၣ်တၢ်တလီၤဆီဒီးဖိဘၣ်နၤတၢ်တဲဝဲ, အီၣ်တၢ်ကျၢၤသးဂ့ၤမး, မၤသးလၢကယူၤပှၢ်ဒုဃီဒီး အီၣ်ဝဲတလၢာ်ဘၣ် ဒိးဝဲကိးဝဲလၢ ခဲဂီၤကးဃ့ဝဲပှၢ်ဖူဝဲဒီးအံသၣ်မိၢ်ဂ့ၤကၢနၤ, နတဘျီန့ၣ် အဝဲမံဝဲဒၣ်, တၢ်တဲဝဲတၢ်လၢဖးချုးဒ့န့ၣ် ကဲဝဲပှၤကညီတဂၤလၢ ပှၤသဒံကိၢ် ပှၤကၠိဆူနၤဧၢ, မ့ၢ်ဟးလီၤဖဲန့ၣ်ခူပူၤပှၢ်ပူၤကလီကလးအါ တၢ်တဲဝဲတၢ်ဝံတၢ်နါတဲပြဲၢ်ပီတဃာ်တၢ်ဆီတပူၤဘၣ်, နလၢသဝီပူၤန့ၣ် ပှၤသ့ၣ်ညါဂ့ၢ်အကျိၤက့ၤလီၤ, မိၤဆိဖးချုးဒ့, မိၤဆိဖးချုးဒ့, တၢ်သွၣ်ခိၣ်ပှၤလဲၤမုၢ်နၤခီတဂၤတပူၤဘၣ်, ဖးချုးဒ့လဲၤတဂၤ, တ တၢ်ဘၣ်နီတမံၤလိာ်. အဃိန့ၣ် တၢ်တဲဝဲခီဖျိလၢ အသဒံကိးကၠိဆူၣ်အဃိန့ၣ် တၢ်အၢတၢ်သီကးဘူးအီၤကဒၢကဒၢတဘူးက့ၤဘၣ်. တၢ်မ့ၢ်သး ကဆီဒူဒၣ်ကွၢ်အီၤဒီး ကတိၤဒၣ်ဆိလၢ်သုတယါတဘၣ်က့ၤဘၣ်. နတၢ်တဘျီန့ၣ်န့ၣ် မံဝဲတုၤလၢမုၢ်ဝါလီၤနၤ. မံဝဲတုၤလၢမုၢ်ဝါလီၤန့ၣ် ဖါပျဲၢ်ဆိကမိၣ်ဝဲဂၢၢ်ဒီးကအီၣ်ဒီးဝဲဒၣ် နတၢ်ကယူၤပှၤတဒုန့ၣ်အဖံအညါဒီး အဝဲမဲာ်န့ၣ် ကျ့ၣ်ဘၣ်လၢ သ့ၣ်တခိၣ်ဃီလၢအဝဲဟဲခးဝဲဒၣ်ကယူၤပှၤဒုန့ၣ်အခံန့ၣ်ကွၢ်ဒီး အဝဲထံၣ်ဝဲတၢ်လီၤစဲၤပ့လ့က့ လၢပျံၤမုၢ်လီၤပျံၤမုၢ်အတြၢ်ကဆူးဖဲန့ၣ် အဝဲကွၢ်ဒီးဟ့ၣ် အဝဲဖုးမးဆၢဖုးနၤ ထံၣ်ဝဲလၢ ကယူၤပှၤတဒုန့ၣ်အမိၢ်တဒုန့ၣ် အတၢ်ကြ့ၢ်သံလီၤဝဲအသး လီၤစဲၤဝဲဖဲန့ၣ်အကိာ်ဘိန့ၣ် အတဘျီန့ၣ် ဖါပျဲၢ်ကွၢ်တဲဒီးနၤဧၢ, ဟ့ၣ် ယမ့ၢ်သ့ၣ်ညါတခါနၤလၢမဟါလံအနၤတဒုန့ၣ် ယဆိကမိၣ်သးလၢအအါ ဆိကမိၣ်ဒီးပှၤသးပှၢ်တဲဝဲဒၣ် နတၢ်နီၢ်ဝဲန့ၣ်ပနၢ်မ့ၢ် အီၣ်လဲအီၣ်လဲတီၢ်မုၢ်ဘိ, နီၢ်ဝဲအခီပာ်ကၢန့ၣ် အလီၢ်လံၤက့ၤအသီဟဲနၤ, ပှၤ ယမ့ၢ်သ့ၣ်ညါမးလၢနကမၤလီၤနသးဒ်အံၤဒုး ယကးအီၤနၤဒ်သိးဒီးနဖးဒုဒါဃီ, ဟံၣ် အဝဲတကနၣ်ဟူဘၣ်လဲၣ်ကဒီးဆူညါန့ၣ်, လဲၤဝဲဆူညါန့ၣ် ထိဒီးဝဲအခိၣ်လိၤလၢ ဟဲခးဝဲထိၣ် ကိးဒီမိၢ်ဖါဖဲန့ၣ်ခံဘ့ၣ်န့ၣ်တၢ်ဒီခိၣ်န့ၣ် နဝဲလဲၤ လဲၤဝဲန့ၣ်ဖဲန့ၣ် ကွၢ်ကၠိလီၤက့ၤအလီၢ်ခံဖျါန့ၣ်, အဝဲကွၢ်လီၤဝဲဒီးမဲာ်န့ၣ် လဲၤဝဲဘၣ်လၢချၢၣ်ကဆူးန့ၣ် ကွၢ်ဝဲအ့ဟ့ၣ်တၢ်လီၤစဲၤကဒီးပ့လ့က့ဖဲန့ၣ်တခါနၤ, ဖါပျဲၢ်ကွၢ်ထံကွၢ်ထံဟ့ၣ် အတၢ်ဂၤလၢထိၣ်နၤဧၢ အိၣ်ဒၣ်ဒံဆ့ဒံဆ့လီၤစဲၤန့ၣ်, ဖါပျဲၢ်ကွၢ်ဒီးအီအါ သံထီၣ်မံဘၣ်ကဒီးထိၣ်ကိးမိၢ်တဘ့ၣ်န့ၣ် လၢ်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  ပှၤသးပှၢ်တဲတၢ်ကါအံၤ မ့ၢ်အဘၣ်တၢ်လဲၣ်, ဒီးတၢ်အဲၣ်ဒီးတီမးတဘၢၣ်ဘၢၣ်န့ၣ် ပှၤကူပှၤကညီအဲၣ်လီၤသးမ့ၢ်တီနီၤဒ်သိးဒီးတၢ်တရၢဒုး နဘၣ်တၢ်ဒုးကန့ၢ်ဘၣ်တၢ်ဘူၣ်တၢ်တီၢ်, ဝၤလီၤလၢယၤအံၤန့ၣ် ဖိမါအိၣ်ဘၣ်ခဲဘၣ်, ပှၤဖးချုးဒ့န့ၣ် တၢ်တဲဝဲတၢ်တသူၣ်ကညီၤသးကညီၤတၢ် တၢ်သူၣ်ကညီၤသးကညီၤတၢ်အိၣ်နီတမံၤဘၣ်, ဒွးလၢအိၣ်မူတစိၢ်တလီၢ်မၤဒီးအီၣ်အီၣ်ဒီးမၤလီၤ, မူဒီးဝံၤသံဒီးဝံၤလီၤဝဲန့ၣ်, ဝံၤဒီးကဒီးဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ် နတဘျီန့ၣ်ဖးချုးဒ့န့ၣ် ကၠီဒီးဝဲဒၣ်ဒီး တၢ်ကယူၤပှၤညၣ်ဃ့န့ၣ် ပာ်ဝဲလၢအကပၤန့ၣ် ပှၤဟးအီၣ်ပၠးဝဲအီပၠးဒီးထံန့ၣ် လီၤဘဲမံၤနံၣ်နီတဘျီဖးန့ၣ်, နလဲၤထီၣ်ဝဲလၢတၢ်လူၢ်ခိၣ်တပၤဒီး အဝဲဒၣ်န့ၣ်လဲၤကဒီးဝဲဆူညါန့ၣ် ဒီးဖါပျဲၢ်လဲၤ လဲၤဝဲဖဲန့ၣ်တဘျီဖိနၤ တဘျီန့ၣ် အဝဲကွၢ်ကၠိဝဲလၢ အမဲာ်ညါလၢဝၢ်တကပၤန့ၣ် ထံၣ်ကၠိဝဲပှၢ်ဖးသူဖျါထီၣ်ဖဲန့ၣ်တဘ့ၣ်နၤဧၢ, ဖါပျဲၢ်ဆိကမိၣ်ထီၣ်ဝဲလၢအသးပူၤ, ပှၢ်ဖးသူတဘ့ၣ်ယဟဲယမဲာ်တဝၢ်နီတဘျီဒီး, ပှၢ်ဖးသူတဘ့ၣ်ဒုး ဘၣ်ပိာ်, ယကလဲၤထံၣ်, ယတဟဲဘၣ်နီတဘျီဘၣ်နၤ, တဘျီန့ၣ် အဝဲခါဖျဲးထီၣ်ဝဲအခီၣ်န့ၣ်, မိၤဆိဖါချုးဒ့န့ၣ်လဲၤ နလဲၤ လဲၤဝဲဒၣ်န့ၣ်, တၢ်တဲဝဲဒၣ်မုၢ်ဟါန့ၣ်အီၤလၢကျဲနၤ, လဲၤဝဲဒၣ်ဒုး နတတုၤတဝၢ်ဘၣ်, ခီဖျိလၢတၢ်လီၢ်ယံၤ, ကွၢ်ဝဲခီဒုးတစိၢ်ဖိဒုးဆိကမိၣ်ဝဲလဲၤကတုၤ, ဘၣ်ဆၣ်သနာ်က့န့ၣ် မုၢ်န့ၣ်ဟါန့ၣ်အီၤလၢကျဲအဃိန့ၣ် နီၢ်ဝဲလဲၤဝဲတတုၤဘၣ်, နတၢ်တဘျီန့ၣ် လဲၤတတုၤဘၣ်ဆိဝဲ, ပှၢ်နကဆံးနၤ ခဲဂီၤဒုးနကဘၣ်တၢ်အုၣ်ဒီးယၤဒီးခီ, အဝဲန့ၣ်တအီၣ်မ့ၤအီထံဘၣ်, နီၢ်တဖီအီၣ်မ့ၤဖီအီထံလၢအသီဘၣ်အီၤ, ဒၣ်ကယူၤပှၤညၣ်ဃ့, ဒီးမ့ၢ်ဘျဲၣ်ထံဘျဲၣ်လၢဟဲဘိၣ်ဝဲလၢကျဲန့ၣ်, နအီၣ်မ့ၤအီထံဝံၤန့ၣ် တၢ်ဆၢကတီၢ်ဒုးအိၣ်တၢ်ဒ်တစဲးဖိဒ်မ့ၢ်တ့ထီၣ်ဒဲဖိကၠီၣ်ဖဲန့ၣ်တဂၤဂီၢ်ဒုးချုး နဝဲကျီန့ၢ်ဝဲသ့ၣ်ဖိဝၣ်ဖိန့ၣ်, ထီၣ်တ့ဝဲဒဲဖိကၠီၣ်လၢသ့ၣ်ခံန့ၣ်, တ့ဝဲဒဲဖိကၠီၣ်လၢသ့ၣ်ခံန့ၣ် ပှၤ ဘၣ်ဃးလၢမိၤဆိဖါချုးဒ့န့ၣ် ပှၤတဂၤန့ၣ် ပှၤခိၣ်နူာ်အိၣ်နၤ, တ့ဝဲသ့ၣ်တခိၣ်န့ၣ် တဖးအုၣ်သးနၤကြၢးတၢ်ဘၣ်, ကွၢ်ဝဲဒုး အတီၢ်ဖဲဒုးအိၣ်ဒၣ်ပျံၤမုၢ်တဘိလီၤ. ဖဲန့ၣ်ကစၢ်တဂၤဂီၢ်လဲၤလီၤဒီးက့ၤလီၤန့ၣ်, လဲၤထီၣ်ဒီးက့ၤလီၤန့ၣ်, တုၤလၢတဲဝံၤန့ၣ်, ထီၣ်ဒံးဒီးထံဖိနိဖိ, ပှၤ နတၢ်န့ၢ်ဝံၤတဘျီန့ၣ် ထီၣ်ဝဲလၢသ့ၣ်ခံဒီးအိၣ်ဃိဒိဝဲဃဲ နခိးကနၣ်ဝဲဒၣ်မုၢ်ဟါလီၤန့ၣ်, ထိၣ်ဖိလံၣ်ဖိန့ၣ်ပှ့ၤမးကရံၣ်ကရံၣ်ဒီး အဝဲကွၢ်ကၠိဝဲလၢ တၢ်ဖးသူလၢဘၣ်ခီန့ၣ် ကွၢ်ကၠိဝဲဖျါလီၤ. တၢ်အိၣ်လၢတၢ်လီၢ်ထီၣ်ထီညါန့ၣ် ပှၤတဲဝဲနအိၣ်တၢ်ထီနကွၢ်ကၠိတၢ်ဖျါယံၤ မၤဝဲသးန့ၣ်, ဒီးကလံၤဒီးဘၣ်ဆူၣ်က့ၤ, အဝဲခီ ခီခီတၢ်တဘျီဒုးအါ, မုၢ်ခံလီၤန့ၣ်, တုၤလၢမုၢ်ခံလီၤတုၤဒုးကွၢ်လီၤသ့ၣ်ခီၣ်ထံးတဖျါလၢၤဘၣ်, ခီဖျိလၢအိၣ်ဝဲသ့ၣ်တခိၣ်န့ၣ်မၤသးထီန့ၣ်, တၢ်မ့ၢ်သးအဝဲန့ၣ်ကွၢ်ကၠိဝဲတၢ်လၢ နပှၢ်ဖးသူဟဲဖျါတဘ့ၣ်န့ၣ်, နတတီၤဖိလီၤနၤ, တၢ်ကပီၤန့ၣ်ယါမးမျၢ် လဲၤယါမးဝါ, ဖးပျဲၢ်ဖုမၤဆၢဖုဒီး အဝဲဆိကမိၣ်ဝဲဝ့ၢ်ပြူကလါတဲဝဲ, န့ၣ်မ့ၢ်လီဖျါတၢ်ဃီ, ဒီးဆိကမိၣ်ဝဲတကတၢၢ်ဒီး, အတၢ်သီၣ်မးလၢ တၢ်ဒ့တၢ်အူသီၣ်မးလၢတပုၢ်သီၣ်မးလၢတနၢ်ပၢၢ် သီၣ်မးကျ့ကျိကျါ ပံပူၤပၢ်န့ၣ်, နတၢ်သီၣ်မးဒီးပှၤအုၣ်လုၢ်အုၣ်ထါကဒၢဒၢ ကဒၢဒၢနၤ ကွၢ်ကၠိဝဲယၤခီယၤခီကွၢ်ထံဝဲ အတၢ်ဖျါထီၣ်လၢပှၤတဝီခိၣ်တဖျၢၣ်နၤဧၢ, အိ တဘျီန့ၣ်သံထီမံ မၢတၢ်လီၢ်ဝဲန့ၣ်လဲၤတဘူၣ်ဘၣ်, မိၤဆိဖါချုးဒ့ဒီး, တၢ်ကါန့ၣ်တပၤနၤအဝဲဆှးကဒီးက့, ဆိကမိၣ်သးပာ်လီၤသးလၢဘူၣ်တၢ်ခဲလၢာ်နာ်က့ဒုး နသ့ၣ်ညါဝဲ, တၢ်လီၢ်ဝဲန့ၣ်ဒုး ယမ့ၢ်လဲၤဒုး ယကဘျးတၢ်ဃီ, တၢ်ဆီတၢ်န့ၣ် အဝဲသ့ၣ်ညါဝဲန့ၣ်, တလဲၤဘၣ်, ခီဝဲဒၣ်န့ၣ်, ခီခီခီန့ၣ်တၢ်သီၣ်တၢ်ဒီဒီတနၤန့ၣ် အဝဲတကွၢ်ဆွံလီၤဝဲလၢအခိၣ်နူာ်ပူၤဘၣ်, ဒီးအမၢပှၢ်တဘ့ၣ်န့ၣ်ဒုးလဲၤတဘူၣ်လၢၤဘၣ်, ဒီးတဖၢမီၤကဒီးနၤ, လၢထါတပၤန့ၣ်တၢ်ဟဲလီၤတခါနၤဧၢ နဟဲလီၤသီၣ်ညါမးဃီဃါ, ဃီဃါနၤ, တဘ့ၣ်အဖိလၢဒီး ကလံၤန့ၣ်ဟဲတိၢ်ထီၣ်ဘၣ်န့ၣ် အဝဲဖုၣ်သံပျီၢ်ဂီၤတၢ်တၢ်နၢဝဲလၢဘီၣ်သိၣ်ပှၢ်သံတဒုကၠိန့ၣ်, နၢဖးဆူညါနၤ, တဘ့ၣ်အဖိလၢဒီး, လၢသ့ၣ်ခီၣ်ထံးန့ၣ်, ကွၢ်လီၤဝဲဒၣ်ဒုးဖျါဒုးတဖျါဘၣ်, တၢ်မဲာ်သးထံမး တၢ်မဲာ်သးချံခံတိၢ်န့ၣ် အတၢ်ကွၢ်ထီၣ်ဝဲအီၤန့ၣ် အိၣ်ညါမးဂီၤအုၣ်လီၤနၤ, ဝဲတဘျီနၤဝဲပျံၤတၢ်လံ နပျံၤတၢ်န့ၣ်, ကစၢ်ကျီမံၤ, ဘီၣ်သိၣ်တဒုဒု, နကတၢ်အိၣ်မူပူၤအံၤန့ၣ်န့ၣ် ဘီၣ်သိၣ်လၢအကၠိလီၤကဟုလီၤကညီၢ် ယထံၣ်ဖုမဲာ်သးချံ ယသးကနီၤဒီးကဲတအိၣ်နီတဘျီဘၣ်နၤ တၢ်တဒုအံၤဒီးမ့ၢ်ယကွၢ်လီၤဘၣ်မဲာ်သးချံန့ၣ်, ယတူၢ်ဘၣ်မးဒ်သိးလၢယချၢဃံန့ၣ်ချံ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 နၤဧၢ, နဝဲပျံၤဒုပျံၤတၢ်, နာ်က့ဒုးပှၤတဖၣ်န့ၣ်ဒုးပှၤဖးကၢ်နၤယၤနၤ တဘ့ၣ်အဖိနၤ အ့ဟ့ၣ်, ဘီၣ်သိၣ်တဒုအံၤ, လၢ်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 , နကထံၣ်ဒူလဲၣ်, သ့ၣ်တခိၣ်န့ၣ်ထီၣ်မဲာ်ပာ်ဒၣ်ဝဲဒၣ်ဝဲ, ပညိၣ်လီၤဝဲအကျိန့ၣ်, ဖးပျဲၢ်ပညိၣ်လီၤဝဲအကျိန့ၣ် ခွဲးဝဲကျါ, နခးဝဲတပိၢ်နၤ, ခွဲးလီၤကဒီးကျါကျါကျါ, ခးဝဲတထီၣ်ဘၣ်နၤဧၢ, အ့ဟ့ၣ်, ကျိပျုၢ်ကျိစှၤကျိလီၤတူၢ်သံတကျီၤဖဲလဲၣ်နၤ ကခးနၤတပိၢ်, ဖးပျဲၢ်အ့ကဒူးကဒ့ၣ်တၢ်လၢသ့ၣ်ခံတၢ်န့ၣ်, တဘ့ၣ်အဃိနၤလၢ သ့ၣ်ခီၣ်ထံးန့ၣ် နပှၤအတၢ်ဘီၣ်သိၣ်တဒုန့ၣ်တဲထီၣ်လံနၤဧၢ, ဖုလံၤ, ဖးချုးဒ့, တလိၣ်နဘၣ်ခးလၢအဂီၤဖုလၢနကျိချံ ပှၤသးစရံးဖိလိာ်ချံဘျါအ့ၣ်ဘၣ်နဟူအတပိၢ်ဘၣ်ဖုဒဲး, နတၢ်ဘူၣ်ဖးဂ့ၤညါနၤ နအိၣ်သ့ၣ်တခိၣ်အံၤထီတကဲးဖုထီၣ်တသ့ဘၣ်ဖုမိၢ်ပှၢ်ဒိၣ်, နၤအံၤဒုး, ဖုကွၢ်နၤနဟဲလီၤလၢ ဖုတၢ်လီၢ်တၢ်ကျဲအံၤန့ၣ်, နၤနဆဲးဒူဆဲးကိးမးနသး နၤ, နဟဲက့ၤလီၤကွၢ်လၢသ့ၣ်ခီၣ်ထံးတထံၣ်, အဝဲဆိကမိၣ်ဝဲကစၢ်ကျီမံၤဘီၣ်သိၣ်တဒုတဲန့ၣ်, ထံကစၢ်ကီၢ်ကစၢ်မုၢ်, ဖးချုးဒ့နာ်က့န့ၣ် ပှၤလံၤတကံၢ်, တဲကၠိလီၤဒၣ်အလၤတၢ်တဲအီၤဖု, နကဲထံကစၢ်ကီၢ်ကစၢ် နဃ့ဘူၣ်မးတၢ်တဘၢဘၢန့ၣ် ဟဲထီၣ်လၢသ့ၣ်ခံလံသု, နမၢပက့ၤလီၤလၢသ့ၣ်ခီၣ်ထံး နအီပှၤဝဲယၤ, နဆိကမိၣ်န့ၣ် ယ stupid ယၤဘၣ်, တတပျုၢ်ဘၣ်နၤဖု, ယခိၣ်နူာ်အံၤမၤတၢ်က့ၤ နပှၤ, လၢသ့ၣ်ခီၣ်ထံးန့ၣ် ဘီၣ်သိၣ်န့ၣ် ကညီပှၢ်တၢ်နၤ, ဟဲထီၣ်ဝဲသ့ၣ်တခိၣ်န့ၣ် ထီၣ်ထီၣ်ထီၣ် တလီၤဖးဖီဒီးလီၤတဲာ်ညါဘီ, ထီၣ်ထီၣ်ထီၣ်တလီၤဖးဖီလီၤတဲာ်ညါဘီ, ဒီးသ့ၣ်တခိၣ်န့ၣ်, အဘ့ၣ်န့ၣ် ပှၤတၢ်တဲဝဲတမၤဘၣ်နၤဧၢ, အဘ့ၣ်န့ၣ်န့ၣ် တၢ်အဝဲဘီၣ်သိၣ်ဝးဝဲလၢအစုဒ့န့ၣ်တကျၢၤဘၣ် နတတၢ်ဝဲဃီဒီးခိၣ်နူာ်ဝဲ မိၤဆိဖးချုးဒ့န့ၣ်, ဘီၣ်သိၣ်န့ၣ်ကွၢ်တၢ်ဧၢ, ဒၣ်ဝဲ, နၤဒ်န့ၣ် နဒွးကဘၣ်တၢ်ဃီ နမ့ၢ်ဘၣ်သးလဲၤလၢပှၢ်ဖးသူတဘ့ၣ်န့ၣ်လဲၤ, နလဲၤဒ်န့ၣ် နကလၤကဘၣ်အိၣ်တ့ၢ်ဖဲန့ၣ်ဒီးဃီ နကၠိၣ်ဒုကဘၣ်အိၣ်တ့ၢ်ဖဲန့ၣ်ဒီးဃီ, နတၢ်ဘူၣ်ဖးဂ့ၤညါနအိၣ်သ့ၣ်တခိၣ်အံၤ, နမ့ၢ်အိၣ်ဘၣ်ဖုးလၢသ့ၣ်အဂၤဒ်န့ၣ်, နဒွးကဘၣ်ဘၣ်ဒီးယၤဒီးဃီ, ခဲမိၢ်ဂီၤဒုးထွဲဒီးထွဲ နတထွဲဘၣ်ဒုး, နဒွးကဘၣ်နၤအံၤ နဖးချုးဒ့ယူၢ်လီၤမၤထူၣ်ဘျဲၣ်ထံကြီ, ဒၣ်ဝဲဒၣ်ဝဲဖု, ယကဖျီၣ်ဒၣ်ဝဲ, ဘီၣ်သိၣ်ဒ်န့ၣ်တၢ်တဲဝဲ, ထွဲလီၤတၢ်ကဘၣ်တလီၤ, မးနဖးချုးဒ့န့ၣ်ကနၣ်ဒီးအ့ၣ်အ့ၣ်, ဝ့ၢ်ဖှံသလးတၢ်အံၤတၢ်ဘူၣ်ဖးဂ့ၤညါနၤ, နမ့ၢ်အိၣ်ဘၣ်ဖုးလၢ သ့ၣ်လၢဖုး, ယဘျးလၢဘီၣ်သိၣ်ဖးတံၢ်ဒုဂီၤ အဝဲဝဲတုၤမုၢ်ဝါန့ၣ်, ကွၢ်ကၠိဝဲဒၣ်ပှၢ်ဖးသူဘ့ၣ်န့ၣ် ဆွံ, တမ့ၢ်တၢ်လဲၤဘၣ်, အဝဲဟဲက့ၤလီၤန့ၣ် ဆူၣ်ဆီဆူၣ်ဆီက့ၤလီၤ, ကွၢ်တၢ်ခိၣ်တၢ်ဃၢထံဘီၣ်သိၣ်လီၤဒုး, ဟဲက့ၤလီၤန့ၣ်, အဝဲ, နထိအဝဲအခိၣ်လၢ မုၢ်ထီၣ်တပၤဒီး ဒီးအဝဲကဟဲက့ၤလၢဒူသဝီမး, အဝဲဟဲက့ၤနၤ, ဟဲက့ၤဟဲက့ၤလၢကျဲန့ၣ် ပှၤထံၣ်ဝဲလံာ်လူၢ်နိဃဲန့ၣ် နကွၢ်ဝဲဆါမဲာ်နၤပှၤတဂၤန့ၣ်, မိၤဆိဖါချုးဒ့ၣ်န့ၣ် ခွဲးလီၤဝဲဒၣ်အကျိန့ၣ် လံာ်ဘီၣ်လီၤတဲာ် ယုၢ်လီၤတဲာ် ဃဲလီၤတဲာ် လဲၤထၢဝဲဘၣ်. ပှၤန့ၣ်ပှၤဟးပှၤဝံလိာ်ချံစရံဖိဘျါအ့ၣ် အါနၤတၢ်တဲဝဲ ခးဝဲန့ၣ်တၢ်လီၤတဲာ်သံဝဲ ပှၤ နဝဲဟဲက့ၤ ဟဲက့ၤဟဲက့ၤလၢကျဲဒီဒီတဘိန့ၣ် နဘၣ်ဃးလၢဘီၣ်သိၣ်လၢကဲဝဲခူကစၢ်ကီၢ်ကစၢ်တဂၤန့ၣ် အတၢ်တမၤအီၤနီတမံၤဘၣ်နၤ. ပှၤတဂၤန့ၣ် ပှၤတၢ်ဘူၣ်ဒိၣ်ဒၣ်တဲဝဲ, မ့ၢ်ဘၣ်လီၤလၢညါတဃာ်မၤတၢ်ဂ့ၤဟီအသ့ၣ်ညါဘၣ်. ဟဲထီၣ်လၢဒူလၢၢ်ခိၣ်တဃာ်ညါ အဝဲသးတဖျၢၣ်န့ၣ်အိၣ်လၢအ့ၣ်ကျါအံၤလီၤဒီး ဟးလၢပှၢ်ပူၤတကပၤန့ၣ်, တဘျီန့ၣ်အဝဲဟဲက့ၤတၢ်န့ၣ် ဘူးကတုၤလၢအဒူသဝီလံ. နဘူးကတုၤဒီး ဟဲက့ၤဘၣ်ဟဲက့ၤခီဝဲပှၢ်ဖိဖဲန့ၣ် အိၣ်တစဲးဖိဒံးမး မ့ၢ်တဲလၢနၣ်ရံၣ်တၢ်ဆၢကတီၢ်ဒုးကဘၣ်မးမနံၣ် 30 40 အကန့ၣ်, အဝဲဟဲက့ၤလၢကျဲန့ၣ်ကွၢ်ဟ့ၣ်, အဝဲတိဝဲလၢဝၣ်ခိၣ်ဖဲန့ၣ်တခိၣ်န့ၣ် အတၢ်အိၣ်ဒီးဆီမံၤအဒံၣ်ဖဲန့ၣ်တခါနၤဧၢ, အဝဲသးခုလဲၤဃီညါ ဖြီဖြီဖြီ ဘၣ်ပိာ်ဘၣ်ပိာ်အ့ နဆီမံၤဒၣ်ဒံၣ်မး, အဝဲထၢၣ်ပူၤန့ၣ် ပဆွံလီၤဝဲဆီမံၤဒံၣ်န့ၣ် ပှၤဆီမံၤနာ်က့တမ့ၢ်အိၣ်ဖျဲၣ်လီၤတဘျီဃီလၢဖိဘၣ်နီၤ. အဝဲဆီမံၤဒံၣ်နာ်က့ မၤသးဒ်သိးဒီးဆီဒၢဒံၣ်လီၤ. တၢ်မ့ၢ်သးလီၤမံဒီးလီၤဒၢလီၤ. အဝဲန့ၢ်ဝဲဆီမံၤဒံၣ်န့ၣ် နခးဝဲဒီးဆီမံၤအမိၢ်ပှၢ်န့ၣ်, နခးဝဲန့ၣ်အတၢ်န့ၢ်မးဖဲန့ၣ် ဃုဘ့ၣ်နွံဘ့ၣ်တပှဲၤတထၢနၤ, တကးဒံးဘၣ်န့ၣ် နကယူၤပှၤညၣ်ဃ့န့ၣ် အီၣ်ဝဲန့ၣ်အတၢ်တလၢာ်ဒံးဘၣ်. အဝဲလၢတၢ်သူၣ်ခုသးခုအပူၤန့ၣ် ဟဲက့ၤဟဲက့ၤတုၤဝဲလၢအဟံၣ်အဃီန့ၣ် နဟဲက့ၤဝဲတုၤလၢအဟံၣ်အဃီန့ၣ် ပှၤ မိၤဆိဖါချုးဒ့န့ၣ်န့ၣ် နတၢ်ပာ်အီၤအိၣ်ထီၣ်ဝဲဒီးမ့ၣ်အူချီဒီးထံချီန့ၣ် ထံချီကလးထီၣ်န့ၣ် နကွၢ်န့ၣ် ပှၤန့ၣ်ပထဲးဝဲဆီမံၤဆူၣ်န့ၣ်ဃဲ ဃဲဃဲနၤ ပှၤဟံၣ်ခိၣ်ဟံၣ်ဃၢၤ ပှၤဖိသၣ်ဟဲကွၢ်နၤဧၢ, ဖါတံၢ်ဝဲကဖီၣ်ကသူဘဲ ဖါတံၢ်ဝဲကဖီၣ်ကသူဘဲနၤ, ပှၤဖိသၣ်န့ၣ် ပှၤဂ့ၤအီၤမုာ်နၤ ပှၤတဲလိာ်ကွဲအီၤမုာ်, ပှၤကိးလၢဖါတံၢ် ဝါ အကစၢ်န့ၣ်ကနၣ်ဝဲတမုာ်ဘၣ်နၤ ဖိသၣ်တရၢတမ့ၢ်လၢ 3 နံၣ် 4 နံၣ်ဘၣ် နီၢ်လၢ 8 နံၣ် 9 နံၣ် 11 နံၣ် 12 နံၣ်လံ. နဖိသၣ်ဖဲန့ၣ်ဒီဖှဲးန့ၣ် အဝဲတဘ့ၣ်အဘိဒီး အဝဲန့ၣ်ပဖီၣ်တ့ၢ်အီၤတၢ်ဃဲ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  နကနၣ်မုာ်ဘၣ်လီၤ ဖီၣ်တၢ်မံကသူန့ၣ်နၢမူ ဆိကမိၣ်ဝဲကယၤမ့ၢ်လၢအါယၤပၢ်ယၤတထံၣ် ဝဲခွဲးလီၤဝဲဒီးမ့ၢ်ပှၢ်သံဝဲန့ၣ်တကပၤန့ၣ် ကအီၣ်ဝဲဒီး လၢဒီးခီၣ်ထံးန့ၣ်တၢ်ကလုၢ်သီၣ် ဝဲတံ ဝဲတံချုးဒ့ ယကအီၣ်မ့ၤနနၤတဂၤက့ၤနီၤ. ပၢ်ထီၣ်လၢဖိသၣ်ဒီဖှဲးနၤ အိၣ်မးဖဲန့ၣ်နွံဂၤဃိးဂၤန့ၣ် ပဝဲပှၤတအါနၢ်ဟံးကစၢ်က့ၤဘၣ် ဖိသၣ်ရၢန့ၣ်လဲၤဝဲလၢဒၢးပူၤန့ၣ် မ့ၢ်စုဘၣ်အၢခီၣ်ဘၣ်အၢသ့ၣ်ညါဘၣ်နၤ ဝဲလဲၤဝဲလီၤဝဲန့ၣ် ဝဲတံနဖီၣ်ကသူနၢမူတံဒီး တကးလၢပှၤဟံၣ်ကစၢ်ဘၣ် တၢ်တဲဝဲအါအါထီၣ်ပှၤဟံၣ်ဒူန့ၣ် ပှၤကစၢ်ဆွံၣ်အီၣ်ပှၤအ့ၣ်ဒူန့ၣ်က့ၤ ပှၤကညီန့ၣ် ဖးန့ၣ် နဖိသၣ်တဘၣ်ဖိသၣ်န့ၣ် နပာ်ဒ့ၣ်ပာ်ကမၣ်သ့ဝဲလဲၣ်. အဘၣ်အုၣ်လီၤဝဲပှၤမ့ၤပှၤထံန့ၣ် လၢကျီခီဘၣ်ပူၤန့ၣ် အီၣ်ဝဲပှၤမ့ၤပှၤထံနၤ မ့မ့ၢ်လၢမိၤဆိဖါချုးဒ့ကွၢ်ကီး အ့ၣ်ဟ့ၣ်တၢ်တၢ်ဖဲလဲၣ် ဆွံၣ်ကရ့ဆၣ်ဖိ နသုဖဲတရၢအံၤ သုဖိသၣ် သုဟးတိပျိ သုဟးတိပျိတိပျိဒီနံၤဒီနံၤ အါအါ က့ၤအီၣ်မ့ၤလၢသုဟံၣ်သုဃီဒီး နဖိသၣ်ရၢကွၢ်တၢ်မ့ၢ်အါ တၢ်တဲအီၤတံ က့ၤအီၣ်မ့ၤလၢဟံၣ် ယမိၢ်ယပၢ်ဖီၣ်ကသူတဘဲ နဖီၣ်ကသူနၢမူတံဒီး အ့ၣ်ဟ့ၣ် သုဖိသၣ် အဝဲကျီပှၤဖိသၣ်ခီၣ်သးဃ့ကျါ ပှၤဖိသၣ်ဟီၣ်မး တံနကျီယခီၣ်သးဃ့ အ့ၣ်ဟ့ၣ် နကိးယၤလၢဖါတံၢ်တဂ့ၤ ယဖိတအိၣ်မါတအိၣ်ဘၣ် နကိးယၤလၢဖါတံၢ် ကဲထီၣ်ဝဲလဲၣ်. နတၢ်တဲဝဲထိၣ်မံညၣ်ဆီမံညၣ်န့ၣ် အဖီၣ်ဝဲဒၣ်ပှံာ်အကဖုဒၣ်ဒံးန့ၣ်အလၣ် တဘၣ်သးဒုးအီၣ်ပှၤဖိသၣ်ဘၣ် ပှ့ၤပှၤဖိသၣ်တၢ်ဂၤအါလီၤဒုး မၤဝဲတသ့နၤ ဝဲပာ်လၢချၢဃံ ပှၤအိၣ်လၢချၢဃံ ပာ်လၢမဲာ်ညါ အိၣ်လၢမဲာ်ညါ ပာ်ထီၣ်လၢတပှၢ်ခိၣ် ပှၤပှၤအီၣ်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 တၢ်န့ၣ် ဖိသၣ်ဒီးန့ၣ် ဆီမံၤဖဲန့ၣ် သၢဘ့ၣ်လွံၢ်ဘ့ၣ်ယါဝဲကျါ နတၢ်တဘျီဃီန့ၣ် ဖါချုးဒ့န့ၣ် ဝဲဒီးဒူဒူဆိၣ် နမၤဒၢၣ်ပှၤဖိသၣ်န့ၣ် ပှၤမိၢ်ပှၤပၢ်လဲၤထံၣ် အၢ တၢ်တဲအီၤဖဲလဲၣ် ဝဲ နဲနမၤဒၢၣ်ပဒံၣ်ပဖိကၢ်ဒၣ်လဲာ် အါအါ သုဒံၣ်သုဖိတရၢအံၤ သုတကွၢ်ဝဲ ပဖီၣ်တၢ်ဆိကမိၣ်ကအီၣ်ကစၢ်တအီၣ်ဘၣ်ဒံး အီၣ်ဆိလၢမဲာ်ညါ သုဖိသၣ်သုကသံဆိလၢယမဲာ်ညါနီၤ နသုအီၣ်တၢ်လၢယမဲာ်ညါ သုခိၣ်သးဃံကဝါလၢယမဲာ်ညါ အဖိသၣ်ကွၢ်ကွၢ်ဒီး ယခိၣ်သးဃံဝါညီနီတဘျီဘၣ် အဝဲသးထီၣ်ပှၤဖိသၣ် လူၤပှၤဖိသၣ်လံ ပှၤဖိသၣ်တၢ်ခီၣ်ဒ့ဖးထီတခွ့လီၤထၢၣ် ဝဲတံ တံချုးဒ့ လ့လ့လ့ လူၤယၤမ့ၢ်ချုးအီၤ လူၤယၤမ့ၢ်ချုးအီၤန့ၣ် ဟ့ၣ်လၢလီၤတူာ်သံဖိ အဝဲလူၤပှၤဖိသၣ်န့ၣ် အဒူဖိတဝီဖိနံၤ မးမိၢ်လံ မိၢ်လံန့ၣ် ဖါချုးဒ့ ဖါချုးဒ့ ပှၤတဂၤဒီးပှၤဟးသးဒီးဟးသးက့ၤ ပှၤက့ၤဒီးက့ၤ ပှၤခုဒီးခုက့ၤနၤ တၢ်တဲဝဲကန့ၣ်လီၤ အတၢ်အိၣ်မူန့ၣ် ပှၤဒူဖိတဝီဖိအဲၣ်ဘၣ်လီၤစူၤလီၤစဲယံၤလီၤ. နပှၤတနီၤနီၤဒီး ပှၤကွၢ်ဆါမဲာ် ပှၤကွၢ်ဆါမဲာ်ဒီး ပှၤမၤတဘၣ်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  အဲၣ်ဘၣ်အီၤတခီတၢၢ်န့ၣ် တၢ်ခီဖျိလၢဖါချုးဒ့အဃိန့ၣ် ပှၤအီၣ်ဘၣ်တၢ်ဖံးညၣ်တၢ်ညၣ်ညၣ်ယံၤ ပှၤအီၣ်ဘၣ်တၢ်မံတၢ်ဃါညၣ်န့ၣ် ပှၤတၢ်တဲဝဲဖးချုးဒ့န့ၣ် နဟဲက့ၤအိၣ်ဒၣ်လၢအဒူသဝီန့ၣ်နီၤ တၢ်တဲဝဲဘၣ်ဃးလၢဆၣ်ဖိကီၢ်ဖိညၣ်န့ၣ် နအီၣ်ဝဲဒ်တၢ်တဘှီညါမၤသးလဲၤဒုး ခီဖျိလၢလဲၤဝဲတယံၤဘၣ်အဃိန့ၣ်ဒီး အီၣ်ဘၣ်တၢ်တအါဘၣ် ဘၣ်ဆၣ်သနာ်က့ဒုးထိၣ်ဂံၢ်ဆီမံၤန့ၣ်နီၤ ဖဲန့ၣ်တၢ်တသီခံသီ ဖဲန့ၣ်ဟံၣ်ခိၣ်ဟံၣ်ဃၢၤဒုးခးအီၣ်ဝဲဃုအီၣ်ဝဲဘၣ်လီၤ. အိၣ်ဒီးတနံၤဝံၤတနံၤ တသီဝံၤတသီနၤ အိၣ်ဘှံးအိၣ်သါဖဲန့ၣ်ကထီၣ်ဘးလွံၢ်သီယဲၢ်သီန့ၣ် ဖးပျဲၢ်ဆိကမိၣ်ကဒီးတၢ်လံ ယကဘၣ်လဲၤပှၢ်လၢအသီတဘ့ၣ် ပှၢ်လၢအီၣ်ဒီးဘီၣ်သိၣ်တၢ်ကဝဲၤမ့ၢ်န့ၣ် အအးလဲၤဘူးလၢၤဘၣ်နၤဧၢ ကလဲၤလၢခံဒုးကဘျါထီၣ်ဃီ ဝါ တဘျီန့ၣ်အဝဲကွၢ်တၢ်ယၤခီယၤခီ ယကဘၣ်လဲၤလၢပှၢ်သီတဘ့ၣ် တနံၤန့ၣ် ဖးပျဲၢ်ကတီၤလီၤကဒီးကျိချံပှၤသး လိာ်ချံဘျါအံၣ်စရံဖိဆွံလီၤဝဲလၢထၢၣ်ပူၤတီၢ်လီၤလၢဘုဘ့ၣ်ဟုသးဝံၤန့ၣ် နကွၢ်တၢ်ယၤခီယၤခီအါ ယကဘၣ်လဲၤပှၢ်လၢ ဘၣ်လၢနတဘၣ် ဝံထီၣ်ဝဲထၢၣ်ဖိမီၢ်ဖိန့ၣ် ယီၤထီၣ်ဝဲကျိလၢဖံဘၣ်ခိၣ်န့ၣ် ဖးပျဲၢ်လဲၤဃီၤဝဲလၢ တဝီနၢ်ပၤထံးလၢဘၣ်ခီတဖၣ်ဒီး အဝဲလဲၤဝဲဒၣ်လၢပှၢ်ပူၤန့ၣ် အဝဲလဲၤ လဲၤလဲၤတၢ်န့ၣ် တၢ်တဲဝဲကတလၢက့ၤဝဲတဝီဃၢၤတစဲးဖိလၢနၤ လၢတၢ်မဲာ်ညါန့ၣ် အဝဲကွၢ်ဝဲပှၤဟဲက့ၤပိာ်ကျဲတဂၤနၤဧၢ အမိၢ်ဆိဖါချုးဒ့ကွၢ်ဝဲပှၤဟဲက့ၤပိာ်ကျဲတဂၤန့ၣ် ဟဲက့ၤယီၤမးဒီးသ့ၣ်မုၢ်ဃါဖဲန့ၣ်တဃါန့ၣ် နဟဲက့ၤမၤထုရူ ထုရူနၤ ဟဲက့ၤဘူးဒီးဘူးဒီးန့ၣ် တၢ်ပၢၢ်လၢဖါတံၢ်ဂၤနၤ ဖါတံၢ်ဂၤကွၢ်ဒီး ဖျီ ဂီၤလၢဂ့ၤဖိဒိၣ် ဂီၤလၢဂ့ၤဖိဒိၣ်ချုးဒ့ ပှၤနတၢ်အံၤနဝံထီၣ်ကဒီးလၢကျိဖိဝၣ်ဖိဒုး နကလဲၤအီၣ်ဒီးပှၢ်လၢအသုနၤတံၤတဲ ဖါချုးဒ့ခီဒီးတၢ်ပှၤဒူဖိတဝီဖိဝဲ တၢ်တဲအီၤတံၤ ဆိကမိၣ်ယကလဲၤဃုအီၣ်ဃာ်အီၣ်နီၢ်တၢ်တစဲးဖိဝဲ တၢ်တဲအီၤဖိဒိၣ် ပှၤဝံသးစူၤလီၤနၤ ဖါတံၢ်တဲ ဖါတံၢ်ဒုးအီၣ်ဃူအီၣ်ပှၢ်တချုးဘၣ် နဖါတံၢ်တၢ်မၤအါဒၣ်အံၤန့ၣ် နမုၢ်ဂၤယၤ ကးအီၣ်တၢ်သူညါ ဒီးနလဲၤမ့ၢ်တုၤလၢပှၢ်ပူၤန့ၣ် နမ့ၢ်တီနီၢ်တၢ်သူဒုး နကျဲနီၢ်န့ၣ် ဖါတံၢ်တဒုမး ဘၣ်ဃးလၢစုဘူးခီၣ်လဲဒုး ဖါတံၢ်ကဟ့ၣ်နၤပှဲၤန့ၣ်ပှဲၤန့ၣ်နၤ ဖးပျဲၢ်ကနၣ်ဒီးဝဲအါ ဒ် ဘၣ်ပိာ်ဘၣ်ပိာ် နမ့ၢ်ဟ့ၣ်ယၤနီၢ်အဘူးအလဲပှဲၤန့ၣ်ပှဲၤန့ၣ်ဒ်န့ၣ်နီၢ် အါ မ့ၢ်တၢ်သူဒုးနသးလီကီဒိၣ်ထဲလဲၣ်ဆံးထဲလဲၣ်ဒုး နဖးလ့ ဖးချုးဒဲကယၤနၤထံၣ် တၢ်တဲအီၤဖိဒိၣ်သ့ၣ်ညါဘၣ် ကွၢ်လၢအီၣ်မ့ၢ်တူၢ်တနွံအဂီၢ်န့ၣ် ဘၣ်ဆ့ၣ်နီၤမံဘၣ်တံၤဒဲ အဝဲတဲဝဲဝံၤန့ၣ် ဖးချုးဒဲန့ၣ်လဲၤဝဲဒၣ်ဆူညါန့ၣ် နလဲၤဝဲဒၣ်န့ၣ်တုၤလၢ ပှၢ်ပူၤန့ၣ် အဝဲခီဂာ်ဝဲပှၢ်ဖဲန့ၣ် လဲၤခီဂာ်ဝဲပှၢ်တဘ့ၣ်တိဝဲလၢ တၢ်မဲာ်ညါတတီၤန့ၣ် ကဲဝဲဒၣ်ပှၢ်ယီၢ်ထီၣ်တစဲးမး အီနၤဝဲလဲၤတၢ်လၢန့ၣ် တပာ်သူၣ်ပာ်သးက့ၤဘၣ် ဘၣ်မနုၤအဃိလဲၣ် အကစၢ်န့ၣ် တၢ်တဲဝဲဟးကွၢ်န့ၣ် အါလၢဟးကွၢ်လၢခိၣ်လၢဒ့နၤဧၢ နဟးကွၢ်လၢခိၣ်လၢဒ့ဃုဝဲတၢ်သူအီၣ်တၢ်လီၢ်သ့ၣ် အဝဲလဲၤယၤခီယၤခီန့ၣ် လၢတၢ်မဲာ်ညါန့ၣ် အိၣ်ဒီးသ့ၣ်ဃာ်ဖဲန့ၣ်တခိၣ်နၤ သ့ၣ်ဃာ်တခိၣ်န့ၣ် ဒုးကဘၣ်ပှၤကညီခံဖီဟုညါ လၢသ့ၣ်ဃာ်တခိၣ်န့ၣ်အခံန့ၣ် အိၣ်ဒီးတၢ်သူဖးတံၢ်ဖဲန့ၣ်တဒုနၤ တၢ်သူတဒုန့ၣ်ဒုးဖးဒိၣ်ညါ တၢ်သူတဒုန့ၣ် ဘၣ်လၢအဝဲဘုၣ်အီၣ်ဝဲဒၣ်ကွဲခါဧဲ နဘုၣ်အီၣ်ကွဲခါဒီး အနၤ ဖးချုးဒ့န့ၣ် ဟးကွၢ်တၢ်ၡိခိၣ်ၡိနၤလဲၤဘူးဒီးဘူးဒီးလီၤဒုး အတၢ်သူန့ၣ် ဘၣ်လၢတၢ်ကွၢ်လီၤတၢ်လၢဟီၣ်ခိၣ်လိၤထံၣ်ချုးဝဲန့ၣ် တၢ်သူန့ၣ်တဘျီဖိလီၤနၤ လၢဖးချုးဒ့တပလီၢ်သးန့ၣ် တၢ်သူန့ၣ်ညိလီၤညါ ဝဲတၢ်သူတဒုန့ၣ်ညိပှီၤဝဲထံၣ်န့ၣ် ဖးချုးဒ့ဖုးသံပျီၢ်ဂီၤပှံၤ နကစၢ်ကစၢ်ဘၣ်ဆှီနၤ အတၢ်သူဒုန့ၣ်ဖီဒီးဖီ ဖီဒီးဖီနၤ ဖးချုးဒ့တၢ်ဘျံးဝဲအသးလၢအံၤတထံ လၢနထံၣ်န့ၣ် အါထံၣ်အါထံၣ်န့ၣ် ဖးပျဲၢ်ခီၣ်လီၤဖီမးဖဲန့ၣ်တၢ်ကဆူးဖဲန့ၣ်တဃၣ်ကျါန့ၣ် ဘူး ဝဲတၢ်သူဒုန့ၣ် တၢ်မိၢ်ပှၢ်ဒိၣ်ဖီတၢ်အံၤလီၤဝဲန့ၣ် ဖးပျဲၢ်ပိာ်ရံဝဲသးဖဲန့ၣ်တဃၣ်ကျါန့ၣ် နတလီၤဆီဒီးတၢ်တဲဝဲဒၣ် ယုၢ်ဘၣ်ဒံးထါက့ၤဘၣ် အတၢ်သူဖီဒီးန့ၣ် အါထံၣ်အါထံၣ်န့ၣ် တၢ်ဘၣ်ဝဲဒၣ်ဖးချုးဒ့န့ၣ် အစုဒ့ကီၢ်န့ၣ် ဖှါ ဖးပျဲၢ်ပကိးပာ်သူညါ ဝါ တၢ်သူလီၤတူာ်သံဒုးနီၢ်ဖီတၢ်ဆါတၢ်လဲၣ်နၤ တၢ်သူဒုးပှၤကိးဃါအဝဲကိးဃါက့ၤလီၤ နပှၤ တပျ့ၤ တပျ့ၤဝဲ တဘျီဖိနၤ ဖးချုးဒ့န့ၣ်တုၤလၢတပှၢ်က့ၤခီၣ်ဒ့န့ၣ်န့ၣ် ပဝံၢ်ဃီၤဝဲသးလၢ အဝဲတကပၤန့ၣ် နီၢ်ဒီးသ့ၣ်န့ၣ် တၢ်သူဒုန့ၣ်လဲၤဃီၤဖီန့ၣ် တၢ်တၢ်ဖီဝဲဘၣ်တထံၣ်လီၤ. ပှၤတဂၤန့ၣ် ပှၤတၢ်ဘူၣ်ဒိၣ်ယၤသ့ၣ်ညါဘၣ် တဘျီဖိန့ၣ် ဖးပျဲၢ်ဂီၢ်ဃီၤဝဲအကျိန့ၣ် လိၤလိၤဒီးတၢ်သူဖးတဒုန့ၣ် ခိၣ်တိသးဒီးခိၣ်တိသးန့ၣ် ဖးချုးဒ့ခွဲးလီၤန့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်တထံၣ်ဝံၤန့ၣ် ဝ့ၢ်တၢ်သူတဒုန့ၣ် တၢ်တဲဝဲရယီထီခိၣ်မးမ့ၢ်န့ၣ် ဘီ ပှၤယါဝဲအခိၣ်သးဃံဧါ. တဘျီန့ၣ် ဝ့ၢ်တၢ်တၢ်သူန့ၣ် မၤသးသးကိၢ်တကဲး တသံတဘျီဃီဘၣ်. ကိးပသူနၤ ဝဲ ဖါချုးဒ့န့ၣ် ပှၤတၢ်ပာ်ဂၢၢ်ဒီး စုဒ့ဆါပၠးဖးပျဲၢ်ကိၢ်လူနၤ အ့ဟ့ တၢ်သူလီၤတူၢ်ဆံ နကစၢ် အ့ဟ့ နဘၣ် ဟ့ ဖါပျဲၢ်တ့လီၤဝဲကျိချံပှၤသးဃဲ ဃဲဃဲဃဲနၤ ဟဲဘူးထီၣ်ဖဲန့ၣ်တၢ်သူဒုန့ၣ် ကပၤန့ၣ် ဖါပျဲၢ်ခးတ့လီၤကဒီးဝဲတၢ်သူဖဲန့ၣ်ထံၣ်န့ၣ် နဝ့ၢ်ခးဝဲန့ၣ်တၢ်သူဒုန့ၣ် ကိးပသူန့ၣ်တသံဒံးဘၣ်. အ့ဟ့ တၢ်သူတဒုမ့ၢ်ထံကစၢ်ကီၢ်ကစၢ်မ့ၢ် တ့လီၤကဒီးကျိချံပှၤသးဃဲ ဃဲဃဲတုၤလၢဝံၤန့ၣ် ခးဝဲဖဲန့ၣ်ခဲလၢာ်ခဲဆ့သၢထံၣ်နၤ. တုၤလၢဖါပျဲၢ်ခးဝဲသၢထံၣ်ဝံၤန့ၣ် နတၢ်သံတဘျီညါ တုၤလၢသံန့ၣ်အိၣ်ညါမးဂၢၢ်တပၢၢ် ဖါချုးဒ့ကိၢ်လူတဒၣ် အ့ဟ့ တၢ်သူတဒုကပာ်ခးထၢၣ်ပသံနၤသၢထံၣ် ကျၢၤသးဒါ ဘၣ်ပိာ် ကျၢၤသးဒါ ဖါပျဲၢ်ဝးဃီၤခးပာ်အၢၣ်ညါတၢ်သူတဒုနၤကပၤန့ၣ် ဖူ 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 နဒွးဘၣ်အံၤ နပီထံၣ်ပသံယၤယဖှါ ယညၣ်မးတခီန့ၣ် ဖူ ဖူ ထူတၢ်အံၤပၠးဝဲ ဆိပၠးဝဲန့ၣ် နတၢ်တဲဝဲပှၤ ဖါချုးဒ့ဒု နကွၢ်ဝဲနဒွးဘၣ်တဘျီညါန့ၣ် ဖါချုးဒ့န့ၣ် ပှၤတမၤယံာ်မၤနီၢ်သးဘၣ်. မၤန့ၢ်ဝဲဒၣ်ဖးကမၣ်တက့ၢ်ဖိဝံၤန့ၣ် ဘိၣ်ဘၢထီၣ်ဝဲအစုဒ့ခဲန့ၣ်ဝံၤန့ၣ် အဝဲန့ၣ်တၢ်ပအိၣ်လီၤဝဲမ့ၣ်အူန့ၣ် ဂဲၤက့ၤဝဲတၢ်သူတဒုနၤဘ့ၣ်န့ၣ် ဂဲၤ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 ဝဲတၢ်ဘ့ၣ်န့ၣ် န့ၢ်ဝဲထဲန့ၣ် အဘ့ၣ်န့ၣ် အညၣ်တရၢန့ၣ် တၢ်ပဘျးလီၤဝဲတလိၣ် တလိၣ် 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 တလိၣ်န့ၣ် နမၤဝဲထဲန့ၣ်အညၣ်လဲၤလဲၤလီၤ အဃံတပာ်နီတစဲးဘၣ်. န့ၢ်ဝဲထဲန့ၣ်အကံၢ်ဒုးညၣ် ကပူၤညၣ်ကပၤညၣ် နစုဒ့ညၣ်ခီၣ်ဒ့ညၣ်ဝံၤန့ၣ် နလၢကုပူၤန့ၣ် ပှၤဆွံလီၤဝဲပှဲၤထး ပှၤတဂၤန့ၣ် ပှၤဂံၢ်ဆူၣ်ဒီးက့ၤ နတၢ်တဲန့ၣ် ပှၤဂံၢ်ဖးဆူၣ်ညါ နတၢ်ဘၣ်ဒီးပှၤဒိၣ်ထီၣ်ဖဲန့ၣ်ဒိၣ်တုာ်ခိၣ်ပှဲၤဖဲန့ၣ်ဂံၢ်တုာ်ဂံၢ်ပှဲၤယါန့ၣ်န့ၣ် နဖးပျဲၢ်ဝံၤဒီးမၤတၢ်သူညၣ်န့ၣ် ဒီးဝံၤန့ၣ် လၢအဂီၢ်န့ၣ်လဲၤမၤဖှံ စုဒ့ဘၣ်ဒိဘၣ်ထံးလၢအဂီၢ်ဘၣ်တၢ်နီတမံၤဘၣ်. ဖါချုးဒ့န့ၣ် လၢအအိၣ်တ့ၢ်ဝဲတၢ်သူအဃံတရၢန့ၣ် ပာ်က့ၤဖဲန့ၣ် ဆၣ်ဖိကီၢ်ဖိဘီၣ်သိၣ်တၢ်ကဝဲၤမ့ၢ်ထံၣ်မ့ၢ်ဘၣ်သးအီၣ်အီၣ်ဒၣ်ဝဲန့ၣ် နတလါဘ့ၣ်ခါန့ၣ် နပာ်အီၣ်ထီၣ်ဝဲလၢအဃၢ်ဖီခိၣ်န့ၣ် တဘျီန့ၣ်ဖးပျဲၢ်န့ၣ်ထွဲထီၣ်ဖဲန့ၣ်တၢ်လီၢ်ဝဲန့ၣ်န့ၣ် အဝဲထိဝဲအခိၣ်န့ၣ် ကဟဲက့ၤဝဲလၢ အကစၢ်ဒူကစၢ်တဝီနၤ ဒီးတၢ်တဲဝဲနၤပှၢ်တဘ့ၣ်န့ၣ် အိၣ်ကဒီးဒီးပှၢ်ကစၢ်ဖဲန့ၣ်တဂၤက့ၤ ပှၤကစၢ်တဂၤဒုးကဲဝဲဒၣ်ပှၢ်ကစၢ်လၢသူၣ်ဂ့ၤသးဝါလီၤ. နဝဲဃီဒီးထံၣ်ထွဲဝဲဒၣ်ဘၣ်ဃးလၢ နဖါချုးဒ့န့ၣ်အတၢ်ဖံးတၢ်မၤန့ၣ် နပှၤ ဟူကစၢ်ကီၢ်ကစၢ်ဒၣ်န့ၣ်ကွၢ် ဖါချုးဒ့တဂၤဒုးဘၣ်လဲၤသိၣ်လဲၤသီတစဲးဖိဝဲ အဝဲဟဲခိးဝဲဒၣ်ဖါချုးဒ့လၢတၢ်မဲာ်ညါန့ၣ် လိၣ်ကဲထီၣ်သးလၢပှၤသးပှၢ်တဂၤန့ၣ် ဒီးမိၢ်ကျိဆၢတဆၢန့ၣ် နတဘၣ်ဝဲဒီးဖါချုးဒ့ဟဲက့ၤဒီးတီန့ၢ်ဝဲအတီန့ၣ် ဖျီကလံၤဖိ နပာ်အၢထီၣ်လံမး ဒီးနစုဒ့သွံၣ်လီၤပှီၤယုာ်ဘၣ်မနုၤလီၤဖုဒဲး ဖါချုးဒ့ကွၢ်ဒီးယၤခီယၤခီ ဒီးဖု နဲနကဲမတၤတဂၤလီၤ ဖုကဲကၠီၤသူကၠီၤဝါမတၤဒုးအရ့ဒိၣ်ဘၣ် ဖုဒုးအဲၣ်ဒိးဟဲတဲနၢ်ပၢၢ်နၤ နကလံၤဖိဧၢ ဘၣ်ဃးလၢဆၣ်ဖိကီၢ်ဖိန့ၣ် နမၤကန့ၣ်တဂ့ၤယံၤဘၣ် နအီၣ်အဖံးအညၣ် နဆိၣ်နထုအီၤတဘၢဘၢနညါဒုးဒီး ကဲထီၣ်ဝဲနတၢ်ဒဲးတိၢ်ဒဲးဘးက့ၤ အလၤတၢ်တဲအီၤဖု ကဲထီၣ်တၢ်ဒဲးတိၢ်ဒဲးဘးသ့ၣ်ညါဝဲလဲၣ် တၢ်သူဒုးဖှီပသံယစုဒုးလီၤအီၣ်မးဒီကပၤ အယဖှီယၤမ့ၢ်ဘၣ်လၢယသးနၢပှၢ်မ့ၢ်သီၣ်မုၢ်သီၣ်တဲာ်လီၤသူလီၤပှီၤဒုး ယသံဝဲယၤ လၢအိၣ်မူတဘျဲၣ်ဒီး နဒီးဖုသးပှၢ်တဲအီၤယလံၤဖိဧၢ ဒီးအိၣ်မူဘျဲဂ့ၤတဘျဲဂ့ၤဒီးဖုတဲတၢ်ခါန့ၣ် နတၢ်လၢပကဲထီၣ်တၢ်တၢ်ဘၣ်တ့လၢမူခိၣ်အဖီလာ် ဟီၣ်ခိၣ်အဖီခိၣ်ဒူလၢၢ်ခိၣ်အံၤန့ၣ် ပကဘၣ်အိၣ်ဒီးတၢ်သူၣ်ကညီၤသးကညီၤဒီးတၢ်သူၣ်ဆးသးဆးက့ၤ ဖုတဲနမၤဒ်န့ၣ်ဒုးကဲထီၣ်ဝဲဒၣ်လၢနတၢ်ဝံတၢ်ယိးလီၤ. ဖုဟဲသိၣ်ဟဲသီယၤတဂ့ၤ တၢ်လၢယၤအံၤန့ၣ် ဒ်သိးဒီးပှၤတဲဝဲဒၣ် နပနၢ်န့ၣ် ပှၤလဲၤဒ့တနၢ်ပီၤကိလၢအနၢ်ပူၤန့ၣ် အတနၢ်ပၢၢ်ဘၣ်န့ၣ် နနဟဲသိၣ်ဟဲသီယၤနာ်က့ယၤဒ်ယနၢ်တပၢၢ်ဘၣ် နတကဲယမိၢ်ယပၢ်ဘၣ် ဟဲသိၣ်ဟဲသီယၤတဂ့ၤ. ဖုသးပှၢ်န့ၣ် အ့ဟ့ တၢ်တဲအီၤယလံၤဖိ ဖုတဲတၢ်ဒီးနလၢမုၢ်အခုၣ်ဒီးနတဲဆၢမးပသံ ဖုတလီၤဆီဒီးဖုသူးသ့ၣ်လၤကပီၤတအိၣ်ဘၣ် အလၢ်တၢ်တဲအီၤဖုတဲ ဖုဘၣ်လဲၣ်နပျိၢ်ဃီ ဖါချုးဒ့ခီဒုးဘၣ်လၢန့ၣ် စုဒ့သွံၣ်လီၤကိၢ်လူတၢ် အ့ဟ့ တၢ်တဲအီၤလီၤတူၢ်ဆံဖုပှၢ် ဟဲကီးတထံၣ်ကခးနၤလၢကျိဒံး ဖုသးပှၢ်န့ၣ်တဘျီန့ၣ် မဲာ်ထီၣ်ပၢၢ်လိာ်ကဲထီၣ်ဝဲသးလၢ ဘီၣ်သိၣ်ဖါတံၢ်ဒုန့ၣ် တဘျီန့ၣ် အဝဲဟဲလူၤဝဲဒၣ်ဖါချုးဒ့လံ. ဝ့ၢ် လူၤဝဲဖါချုးဒ့ ဖါချုးဒ့ဃီဒီး ကစၢ်ကျီမံဘီၣ်သိၣ် တဘျီအံၤလီၤက့ၤဝဲဒၣ်တၢ်သူညၣ်ဖုၣ် ဖါပျဲၢ်တၢ်ညါဒီး တၢ်ဒီးတၢ် တၢ်ဒီးတၢ် တၢ်တၢ်တၢ်ဝဲလၢပှၤယီၤပူၤတဖၣ်န့ၣ် နတၢ်တဲဝဲအဘီၣ်သိၣ်ဒ်န့ၣ် လူၤအီၤတချုးက့ၤဘၣ်နၤ ပှၤတဂၤန့ၣ် ပှၤဖးဖျဲးညါက့ၤ နထီၣ်ဝဲလၢသ့ၣ်ခံန့ၣ် ထီၣ်လၢသ့ၣ်ခံလီၤဒီး ပှၤထံကစၢ်ကီၢ်ကစၢ်ဖုသးပှၢ်န့ၣ် နလူၤဝဲတချုးလၢၤဘၣ်လီၤဒီး ဘၣ်ဒီးတၢ်တအဲၣ်ဒိးလူၤအီၤကန့ၣ်ဘၣ်သ့ ဘၣ်ဒီးတၢ်ဘၣ်သးသိၣ်ဘၣ်သးသီဝဲကန့ၣ်လီၤမး. ဘၣ်သးပှၢ်တဲဝဲကပၢၤတီၢ်ကပၢၤခိၣ်ထၢ ပှၤကညီတမုာ်ဘၣ်ပှၤကညီကၢၤ တၢ်ခါဒုးကဲဝဲဒၣ်တၢ်နီၢ်ကီၢ်လီၤ. ပှၤကူပှၤကညီတနီၤနီၤန့ၣ် နကွၢ် ပှၤ အအိၣ်မူန့ၣ်အိၣ်မူလၢဂ့ၤဂ့ၤဝါဝါလီၤ. မုၢ်ဆ့ၣ်ဒီးသံကြၢး တနီၤနီၤန့ၣ် အအါ ကဲဝဲပှၤကညီလၢထံဆါလီၤ သံချ့ဒံဒီး လၢပှၤအၢပှၤသီတနီၤနီၤန့ၣ် အအါ ပှၤဒီဟံၣ်ဒီဃီ ပှၤဆိၣ်သံဆိၣ်ဟါမးအီၤ ဟးအ့စ့ သံန့ၢ်နီတဘျီဘၣ်. မ့မ့ၢ်လၢပှၤဂ့ၤပှၤဝါခီဒုးသံဆိမး ပှၤအၢပှၤသီန့ၣ် အသံတသ့နီတဘျီဘၣ်. အန့ၣ်န့ၣ်ကဲဝဲဒၣ်တၢ်နီၢ်ကီၢ် ပှၤသးပှၢ်တဲကိၤတဲဒိဝဲလၢ ကပၢၤတီၢ်ကပၢၤခိၣ်ထၢ ပှၤကညီတမုာ်ဘၣ်ပှၤကညီကၢၤ နကွၢ်ပှၤကပၢၤန့ၣ် နလူလီၤကွၢ်ထံလၢအပူၤအခံမ့ၢ်တီၢ်န့ၣ် နတဲဒီးနမ့ၣ်အူန့ၣ် ပှၤကလိလၢအကိၢ်န့ၣ် ကလိလၢအကကလးထီၣ်န့ၣ် နဘၣ်ခိးတမီၢ်ဘၣ်. နာ်က့ဒုးတုၤလၢမ့ၢ်ကလးထီၣ်လီၤဒုး ကလီၤခုၣ်အဂီၢ်နာ်က့တမီၢ်ယံၤဘၣ်. အဃိန့ၣ် ပှၤသးပှၢ်အီၣ်ဒံးအီၣ်ဒိဝဲလၢ ကပၢၤတီၢ်ကပၢၤခိၣ်ထၢ ပှၤကညီတမုာ်ဘၣ်ပှၤကညီကၢၤန့ၣ် ပှၤ ဖါအဝဲမိၤဆိဖါချုးဒ့န့ၣ် ခီဒုးတထံၣ်လၢဘီၣ်သိၣ်ဘၣ် ကွၢ်တၢ်ယၤခီယၤခီအလး အလၢန့ၣ်ပာ်မၤလီၤယၤတၢ်သူညၣ်ဒုး နယကဘၣ်က့ၤလီၤက့ၤလီၤ အဝဲတပျံၤလၢၤတၢ်ယံၤဘၣ် ဟဲက့ၤလီၤဒီးတတိညါဝဲအတီၢ်ယံၤဘၣ်. ဟဲက့ၤမၤတၢ်ကျိတဖျၢၣ်န့ၣ် ဝံၤဝဲယၤခီယၤခီန့ၣ် ဟဲက့ၤတုၤနာ်က့န့ၣ် ဟဲက့ၤကစီၤဝဲက့ၤလီၤ. ဝံၤဒီးကဒီးဝဲတၢ်သူညၣ်ဃ့န့ၣ် အဝဲဟဲက့ၤနၤ ဟဲက့ၤဝဲန့ၣ် ပှၤဘူးကတုၤတဝီပူၤညါက့ၤ အလၢကျဲန့ၣ်အိၣ်ဒီးပှၤမိၤဆိဖိမ့ၢ်န့ၣ်ခံဂၤနၤ အတၢ်ထံၣ်ဒီး ဝဲကၠီချုးဒ့ ဝဲ ဒီးနဝံမတၤဒုခါလဲၣ် ဒီးနစုဒ့ခါန့ၣ် သွံၣ်လီၤပှီၤယုၤမးတဘၣ်ဘၣ်နယါဘၣ်လဲၣ်. ဖါချုးဒ့န့ၣ် ဘှံးဘှါတဂ့ၤလံန့ၣ် ကစုဒ့ဘၣ်ဒီးတၢ်သူဖီယၤကကးသံလီၤ. နမိၤဆိဖိဖဲန့ၣ်ခံန့ၣ် တၢ်တဲအီၤကၠီ လ့လ့ ပကဘိၣ်လံနၢ်ပှ့ၤ နသွံၣ်ဟးထီၣ်အါတလၢဒ်နကသံ အတၢ်လဲၤမၤန့ၢ်ဝဲဆီဖိကွံာ်လၢ်န့ၣ် ပှၤလဲၤမၤန့ၢ်ဝဲဆီဖိကွံာ်လၢ်န့ၣ် တၢ်တဲဝဲတၢ်လၢဆီဖိကွံာ်လၢ်န့ၣ် ကဲဝဲဒၣ်ကသံၣ်ဖးဒိၣ်တခိၣ်က့ၤလီၤ. ပှၤဘၣ်ကူဘၣ်ကါပှၤသွံၣ်လီၤပှီၤယုၤန့ၣ် ပှၤအံၣ်ဘျဲဃီဆီဖိကွံာ်လၢ်န့ၣ် အသံကိၣ်လိာ်အိၣ်တ့ၢ်တခါန့ၣ် နပဲလီၤကွၢ်မး နပာ်သွံၣ်တုၤက့ၤလီၤ. ပှၤနါဒ့ခံသွံၣ် နဒံးဒူဆီဖိကွံာ်လၢ်လၢနစုညါသးလိၤဝံၤ ဖဲန့ၣ်တပျုာ်က့ၤသးခါန့ၣ် နကြ့လီၤကွၢ်လၢနနါဒ့ခံလိၤတစိၢ်ဖိန့ၣ် နနါဒ့ခံသွံၣ်တုၤက့ၤလီၤ. တၢ်လၢဆီဖိကွံာ်လၢ်န့ၣ် မ့ၢ်ဒၣ်ကသံၣ်ဖးဒိၣ်တခိၣ်က့ၤ မ့ၢ်တမ့ၢ်ယတသ့ၣ်ညါဘၣ် ပှၤတဲန့ၢ်ယၤကန့ၣ်ဒီး ယတဲညီကန့ၣ်က့ၤလီၤ. တဘျီန့ၣ် ပၢ်ပၢ်ဟဲက့ၤဘိၣ်မၤန့ၢ်အီၤလီၤ အသွံၣ်န့ၣ်မၤသးတၢ်လီၤ စှၤတစဲးဖိ အဝဲတဲအီၤ ဒီးကၠီ နဟးဒီးလၢခံပလီၢ်ပဒီနသးက့ၤ ပလီၢ်သးလံ ပလီၢ်သးဘၣ်ဆၣ်သနာ်က့ဒုး ပလီၢ်သးတတုၤကိးဘျီဒဲးဘၣ် ကဲတၢ်တဲအီၤပုၢ်ဒ့သ့ၣ် ပှၤကၠီမၤတကဲအါလၢၤဘၣ် နအဃိန့ၣ်အံၤ နဘၣ်ဃးလၢတၢ်သူညၣ်တခါအံၤ နက့ၤဝံန့ၢ်ဝဲဒၣ်ဖါတံၢ်တဂၤန့ၣ်လံ အမၤလီၤယၤန့ၣ် တဘျီန့ၣ်ဒီး သုသ့ၣ်ဒီသကိးတရၢန့ၣ် နီၢ်က့ၤကၠီန့ၢ်ဝဲဒၣ်တၢ်သူညၣ်တဂၤန့ၣ် လၢဖါတံၢ်လၢမၤလီၤဝဲဒၣ်မိၤဆိဖါချုးဒ့န့ၣ်န့ၣ် ပှၤ မ့မ့ၢ်လၢဖါချုးဒ့န့ၣ်က့ၤဝဲတုၤလၢ အဟံၣ်အဃီတဘျီန့ၣ်န့ၣ် အကစၢ်န့ၣ်ကူဆါယါဘျါက့ၤဝဲသးကယီကယီနၤ, ဒီးတၢ်ဆၢကတီၢ်န့ၣ် လဲၤတရံးသးတနံၤဝံၤတနံၤ, တသီဝံၤတသီ, တနွံဝံၤတနွံ, အတၢ်န့ၣ်ထီၣ်ဘးဖဲန့ၣ် ခံနွံသၢနွံဘျဲၣ်ဘျဲၣ်န့ၣ် တုၤလၢမိၤဆိဖါချုးဒ့န့ၣ် ကိညၢ်လီၤက့ၤတဘျီန့ၣ်န့ၣ် ပှၤ ပှၤသးပှၢ်တဲဝဲဆံမဲာ်က့ၤပှၤဖျိးလၢပီၤ, ပီၤလီၤတဲာ်ဝံက့ၤကျီဒီလီၤ. အကစၢ်န့ၣ်ပှၤ ကၠီထီၣ်ကဒီးကျိဖိဝၣ်ဖိဝံၤန့ၣ် ပှၤဖါပျဲၢ်လဲၤကဒီးလၢပှၢ်ပူၤဒ်နၤဧၢ, အဝဲလဲၤကဒီးလၢပှၢ်ပူၤန့ၣ် နမ့ၢ်တီဝဲလံာ်လူၢ်နိဃဲ တီဝဲဆၣ်ဖိကီၢ်ဖိန့ၣ် အဝဲခးသံဝဲခီလီၤလီၤ လၢအီၣ်ဝဲမ့ၢ်တသ့ဘၣ်တရၢန့ၣ်, နဒ်သိးလံာ်လူၢ်နိဃဲထိၣ်ဖိလံာ်ဖိန့ၣ် ခးဝဲမ့ၢ်သံန့ၣ်န့ၣ် ပဲဂ့ၤဝဲကန့ၣ်လီၤ. တသူၣ်ဘၣ်သးလီဝဲဘၣ်. ပှၤဖါချုးဒ့န့ၣ် နတၢ်တဲဝဲခီဖျိလၢအဝဲမၤတၢ်ကကန့ၣ်အဃိန့ၣ် အဟးန့ၣ်တိဝဲဒၣ်တၢ်အၢတၢ်သီတၢ်ကိၢ်တၢ်ဂီၤမၤမၤလီၤ. ဘၣ်ဆၣ်နာ်က့န့ၣ် ပှၤပှၤတဂၤန့ၣ် ပှၤဘူၣ်ဂ့ၤဘၣ်ဒီးလၢညါတဃၣ်ဒီး နကမၤညီတၢ်ဂ့ၤတၢ်ဝါဖးဒိၣ်ညါသ့, အသးသမူန့ၣ်ပူၤဖျဲးတူၢ်ဖျဲးမးမး. တဘျီန့ၣ်ဘၣ်တနံၤန့ၣ် ဖါချုၣ်ဒ့န့ၣ် အဝဲအိၣ်ဝဲလၢအဟံၣ်န့ၣ်, အဝဲဆိကမိၣ်တၢ်လၢအသးပူၤ, ယအိၣ်ဒူအိၣ်တဝီ ယအိၣ်ဟံၣ်အိၣ်ဃီအံၤန့ၣ် မ့ၢ်ဘၣ်ဃးလၢခူပူၤပှၢ်ပူၤတၢ်လီၢ်တၢ်ကျဲဒ်ယဟးဒ်ယဟးဘၣ်ဖးအါလံ, နဘၣ်ဒီးဘူးဝါဟီၣ်ခိၣ်ဒီဖျၢၣ်ညါ ယသ့ၣ်ညါဘၣ်. ဟါ, ယကဆိကမိၣ်ကွၢ်ထံၣ်, တၢ်လီၢ်လၢယတလဲၤဘၣ် ပှၢ်လၢယတလဲၤဘၣ်န့ၣ် မ့ၢ်အအိၣ်တဘ့ၣ်ဘ့ၣ်ယၤ. ဒီးအဝဲဆိကမိၣ်ဝဲတဘၣ်ကဒီးဘၣ်, ဟးလီၤဝဲလၢတဝီပူၤန့ၣ်, ဟးကးဝဲပှၤဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်, အဝဲလဲၤကးဝဲဘၣ်လၢ ဖုသးပှၢ်ဖဲန့ၣ်တဂၤန့ၣ်, ဖုသးပှၢ်အိၣ်ကဒီးဖဲန့ၣ်တဂၤက့ၤ နကဲဝဲပှၤသးပှၢ်တဂၤလၢ ဒွးတၢ်ကၤတၢ်ဘၣ်န့ၣ်, ဖါချုၣ်ဒ့လဲၤကိးဝဲဖု, မတၤတဂၤလီၤ, နလံၤခွါဖါချုၣ်ဒ့လီၤနၤ, အီဒီးဘၣ်လီၤဖုလံၤမးမံၤမံၤဟီဧါ, လဲၤအိၣ်ကိးနၤသ့ဧါဖု, သ့မ့ၢ်, ဖုသးပှၢ်ဂၤန့ၣ် အဒံၣ်အဖိအဖိအလံၤန့ၣ် အနူၢ်က့ၤအနၢ်ယွၤအဲၣ်ဝဲကိးဂၤဒဲးန့ၣ်, အဝဲလဲၤထီၣ်လၢဖုသးပှၢ်ဒီး, ကးဝဲဖုသးပှၢ်ဒီး, အတမ့ၢ်ဘၣ်တၢ်တဲအီၤဖု, နဘၣ်ဃးလၢ ဒူလၢၢ်ခိၣ်ဟီၣ်ခိၣ်ချၢဃံလၢပအိၣ်တၢ်လီၢ်တခွ့တခီအံၤ ဘၣ်ဃးလၢ ပှၢ်လၢတၢ်လီၢ်မုာ်မုာ်လၢဆၣ်ဖိကီၢ်ဖိအါအါန့ၣ်, နမ့ၢ်တအိၣ်နီတဘ့ၣ်ယၤ, ယဘၣ်သးလဲၤဃုအီၣ်ဃးအီၤတၢ်. ဖုသးပှၢ်သ့ၣ်ညါဖါချုၣ်ဒ့ဂ့ၤ, ကွၢ်ဒီးဝဲဖါချုၣ်ဒ့ အတၢ်တဲအီၤယလံၤဖိ, နကဲတၢ်မနုၤန့ၣ်လဲၣ်ဖုတဲ, နအိၣ်ဟံၣ်အိၣ်ဃီအိၣ်ဒူအိၣ်တဝီဆၣ်ဖိကီၢ်ဖိ နအီၣ်တကဲနအီၣ်မၤဂီၤလၢဒီး, နကလဲၤမၤသးလၢပှၢ်ပူၤ ဒီးပှၢ်ဒုးနထီၣ်ဃီၤတဝီဃၢၤဒီးကဲဝဲပှၢ် နတိထိၣ်ဂံၢ် နတိဆီမံၤ နတိဆၣ်ဖိကီၢ်ဖိန့ၣ်, ယနၢ်ဟူလၢပှၤတဲထီၣ်တဲလီၤဝဲနခါသံလီၤမၤစၢၤန့ၣ် တၢ်တဲအီၤလံၤဖိဧၢ, တၢ်ဒဲးတိၢ်ဒဲးဘးန့ၣ် နအိၣ်မူလၢဒူလၢၢ်ခိၣ်န့ၣ် တမ့ၢ်တၢ်လီၤစိၤလီၤထီဘၣ်, မၤအါထီၣ်နတၢ်ဒဲးတိၢ်ဒဲးဘးတဂ့ၤ. ဟါ, တၢ်တဲအီၤဖု, နပစးနၤဒီးနဲနတဲထံၣ်ပသံပဂ့ၢ်ပကျိၤဒံးအါ နတတဲညီတုၤလၢ ယအိၣ်ဖျဲၣ်လီၤခီၣ်ထံးခါဘၣ်လဲၣ်. ဒီးဖုသးပှၢ်တဲအီၤ, နလံၤဖိဧၢ, မၤတသ့မၤတဘၣ်က့ၤဘၣ် တၢ်မ့ၢ်သးဒ်ဖုဒုးဖုကတဲလိာ်တဲဃီၤနၤလီၤ. ဒ်သိးနဟဲကးတၢ်လၢဖုဒုးဖုမ့ၢ်တတဲပျးနၤဘၣ်ဒုးလီၤဂာ်မးလၢဖုလံၣ်အီၣ်လီနၤလီၤ. ဖုဒုးပှၢ်ဒုးပှၢ်အိၣ်တဘ့ၣ်, ဖုကတဲနၤပှၢ်တဘ့ၣ်န့ၣ်နဘၣ်လဲၤလၢ မုၢ်နုာ်လၢတဝီခံလီၤတကပၤန့ၣ်, ပှၢ်တဘ့ၣ်န့ၣ် အကဲဝဲပှၢ်ဖးဒိၣ်ဒီး တၢ်မ့ၢ်သးဒုးပှၢ်တဘ့ၣ်န့ၣ်မ့ၢ်ပှၤလၢအမံၤဟူသၣ်ဖျါ, ပှၤဒုးဝဲလၢ မိၢ်ကၠိပၢ်ကၠိဖံကၠိဖုကၠိလံ. နကဘၣ်လဲၤတၢ်ထီၣ်ဘးတၢ်တသီခံသီအကျဲညါ, အဃိန့ၣ်ဒုးဖုတဲ ဖုဆိကမိၣ်ဒုးနမ့ၢ်တလဲၤဘၣ်ဂ့ၤမး တၢ်လီၢ်လၢန့ၣ်သ့ၣ်တဖၣ်န့ၣ်, ဒီးဖုဒီးဖုတဲပလီၢ်နၤလီၤ. အဒိလၢခံဒီးနလဲၤဘၣ် နမ့ၢ်တကးဘၣ်လၢပှၤဒူဖိတဝီဖိ နမ့ၢ်လဲၤဘၣ်ဖုဒီး ကကဲထီၣ်ဖုတၢ်ကီတၢ်ခဲသ့. မ့ၢ်ဧါဖု, မ့ၢ်ကဲန့ၣ်ဒုးတမံၤဂ့ၤတမံၤဂ့ၤ ယကလဲၤဃုအီၣ်ဃးအီၣ်တၢ်ဖဲန့ၣ်ထံၣ်ဧါ. တၢ်တဲအီၤလံၤဖိ, လဲၤတဂ့ၤ, တၢ်လီၢ်တၢ်ကျဲန့ၣ်တဖၣ်န့ၣ် ဖုဒုးအဲၣ်ဒိးတဲပလီၢ်တၢ်လီၤ. တၢ်ဖု, တၢ်လၢမိၢ်ကၠိပၢ်ကၠိ လၢဖံကၠိဖုကၠိ န့ၢ်လၢနံၣ်လၢကထိကလးလံဒီး မ့ၢ်မတၤဒုးကအိၣ်လဲၣ် တၢ်တဲအီၤဖု, ဘၣ်ကိၢ်ဘၣ်ဂီၤတဂ့ၤ, တလိၣ်နကိၢ်တၢ်လၢနလံၤခွါဖါချုၣ်ဒ့အဂီၢ်ဘၣ်. ပှၤဖးန့ၣ် ပှၤနၢ်ဖံလူၤကူနၤ, နဖုသးပှၢ်န့ၣ်တၢ်, တမ့ၢ်ပှၤကညီလၢတဲအတၢ်မုာ်ဘၣ်, တၢ်တဲအီၤလံၤဖိသ့ၣ်ညါဘၣ် မ့ၢ်ကဲန့ၣ်ကွၢ် ဖဲန့ၣ်သးကဘၣ်ထူၣ်အ့ၣ်ထီၣ်အ့ၣ်တၢ်ဟိအ့ၣ်တၢ်ဃီအံၤန့ၣ်, ဖါချုၣ်ဒ့န့ၣ်ကနၣ်က့ၤဝဲတုၤလၢဟံၣ်ဃီန့ၣ်, ဖါပျဲၢ်ကၤတဲာ်ကၤတီထီၣ်ဝဲကျိချံပှၤသးဘုဘ့ၣ်ဟုသးတုၤ, နကနၣ်မုၢ်ဆ့ၣ်ထီၣ်တဘျီန့ၣ် ဖါပျဲၢ်လဲၤဝဲဝဲနၤ, အဝဲလဲၤ လဲၤလဲၤလီၤဝဲလၢလၢ်တဖၣ်န့ၣ်, ဒီးပှၤဒူဖိတဝီဖိထံၣ်ဒီး ဟၢ တၢ်တဲအီၤပျီဖိဒိၣ် ဝဲပျီ နကလဲၤပျီချုၣ်ဒ့, ယကလဲၤလၢပှၢ်ဖးဒိၣ်လၢဖုသးပှၢ်တဲန့ၣ်ယၤတဘ့ၣ်န့ၣ်, အဝဲဒူဖိတဝီဖိတဲအီၤ ဟ့ၣ် တၢ်တဲအီၤဖိဒိၣ် ဖုဒ့, လဲၤတဂ့ၤ, ပှၢ်တဘ့ၣ်န့ၣ် နတထံၣ်န့ၢ်တၢ်မုာ်တၢ်ခုၣ်ဘၣ်, ပှၤဒုးဝဲလၢ မိၢ်ကၠိပၢ်ကၠိလံဒီး ဆိကမိၣ်နကသ့ၣ်ညါဃဲဃဲ နတသ့ၣ်ညါအီၤ ဝဲဘၣ်ယိၣ်တၢ်လၢယဂီၢ်တဂ့ၤ ယကတဲနၤ, ပှၤတဲအီၤတနံၤလံ, ပှၤတဲအီၤမ့ၢ်ကဲန့ၣ်ကွၢ် ဖဲနသးကဘၣ်ဆွံဆီအံၤန့ၣ်, ပှၤတနီၤနီၤတဲအီၤလၢထးဝါတဲအီၤကွၢ်ဖဲနသးလီၤကၠီဧၢ, မၤအိၣ်ကၢနၤတသ့လၢၤန့ၣ်, ဖါချုၣ်ဒ့လဲၤဝဲ, အဝဲလဲၤ လဲၤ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 မ့ၢ်တဲလၢဖုန့ၣ် နလဲၤထီၣ်ဘးဖဲန့ၣ်တသီခံသီကျဲ နလဲၤဝဲတုၤလၢပှၢ်တဘ့ၣ်န့ၣ်, ဖဲန့ၣ်လဲၤလၢကျဲခါဒုး, မ့ၢ်တိၢ်ဝဲထိၣ်ခ့ထိၣ်ကီး ကယူၤတရံးကယူၤပှၤလံာ်လူၤနိဃဲ ဆၣ်ဖိကီၢ်ဖိလၢအတၢ်အိၣ်နီၢ်မဲာ်ညါမဲာ်တၢ် မ့ၢ်ထံၣ်ဝဲန့ၣ် ဖးပျဲၢ်စ့ဝဲကျါ ဟးဝံထၢၣ်ပူၤဒုးကျိချံပှၤသးဘျါအံၣ်စရ့လးဖိလိာ်ချံဒီခွဲးအံၤလီၤ. အဝဲန့ၣ် နတုၤလၢလဲၤဝဲတုၤလၢပှၢ်တဘ့ၣ်န့ၣ်ပူၤန့ၣ် ကွၢ်ဟ့ၣ် လၢတၢ်မဲာ်ညါန့ၣ် နတၢ်ဟိတၢ်ဃီန့ၣ်စံးမး ဘီဘီ ဘီဘီနၤ ကဘၣ်မ့ၢ်လၢအံၤသု ပှၤဒုးတၢ် အတၢ်ဆၣ်ဖိကီၢ်ဖိကဘၣ်ပီဝဲလံမး နပှၤတဲလၢပှၤဒုးမိၢ်ဆိပာ်ဆိ, ပှၤကညီဖှဲးန့ၣ်အကးကီးသံ, ဘၣ်ဒီးပှၤတဘ့ၣ်ဒုး ဆၣ်ဖိကီၢ်ဖိပှၤဘုၣ်ပြါဝဲ, ဘၣ်ပိာ်, ဖးချုးဒ့န့ၣ်, လဲၤလီၤလၢပှၢ်တဘ့ၣ်န့ၣ်ပူၤနၤ, အဝဲလဲၤလီၤလဲၤလီၤတချုးလၢ ကယီၢ်လီၤပှၢ်ဘ့ၣ်န့ၣ်, အခီၣ်ဒ့န့ၣ်တၢ်တဲဝဲတၢ်တၢ်ဘျးကဒီးဒီးပျံၤမုၢ်ဖဲန့ၣ်တဘိန့ၣ် ဖးပျဲၢ်လဲၤထွဲဘၣ်ပျံၤမုၢ်လီၤအီၣ်ကြၢ်ညါ, ဖုၣ်, လီၤတူၢ်စံ, အဝဲထးအုးထီၣ်ဃဲလၢကပၤဖးပျဲၢ်ကျီညါမးပျံၤမုၢ်တဘိန့ၣ် ထုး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  ပဲာ်ဝဲခွါ, ဒီးပျံၤမုၢ်လီၤတူၢ်စံဘိဟု, နတိၢ်န့ၣ်ဧါ, ဘၣ်ဒီးမ့မ့ၢ်ပှၤကူပှၤကညီလၢ နပှၤအိၣ်ဒီးတၢ်ဒုးတၢ်ထုဒုး, ကဆိကမိၣ်ဝဲပှၤ ပှၢ်တဘ့ၣ်ဒုး, တချုးယယီၢ်လီၤမးလၢအပူၤဒုး ကလီၤဃံၤအီၣ်ဒါမဲာ်မးကဲဒုး, ဘၣ်ဒီးခူကစၢ်ကီၢ်ကစၢ် တမ့ၢ်ပှၤကညီပှၤဂ့ၤပှၤဝါဘၣ်ဒုးဧါ, ကလဲၤတဘူးဘၣ် ဘၣ်က့ၤကလီၤဟံးလီၤ, ဖးချုးဒ့တမ့ၢ်ကန့ၣ်ဘၣ်, အဝဲသးထီၣ်ဆိၣ်ဖုဒၣ် ကျီကၢ်ပၠးဒီးသ့ၣ်ဒ့, အဝဲတကးဘၣ်လဲၤဝဲ, အဝဲလဲၤ လဲၤလဲၤလဲၤတုၤလၢပှၢ်ပူၤန့ၣ်, တိၢ်ဝဲဒၣ်ဆၣ်ဖိကီၢ်ဖိတရၢန့ၣ် အဝဲခးသံဝဲ, ခးဝဲန့ၣ်န့ၣ် တၢ်တပျ့ၤတပျ့ၤဒီးမုၢ်ဟါန့ၢ်အီၤတဟါနၤ, မုၢ်ဟါန့ၢ်အီၤတဟါန့ၣ်, အဝဲဒုးအီၣ်ဒၣ်မ့ၢ်ဒီး နတၢ်တဲဝဲတၢ်ဒိးတၢ်လၣ် မိၢ်ဂ့ၤသူမိၢ်ဂ့ၤသးတၢ်တိာ်တၢ်ဂ့ၤလီၤ. ဒီးတဘျီန့ၣ်လၢမုၢ်နၤခီန့ၣ်, အဝဲထီၣ်တ့ဝဲဒဲဖိ, အဝဲထီၣ်တ့ဝဲအလီၢ်ဒဲဖိတကွဲးဖိက့ၤ, ကျူၤလီၤဝဲဒီးသ့ၣ်ဖဲန့ၣ်အိၣ် ဃုက့နွံက့နၤ, အဝဲထီၣ်မံလၢသ့ၣ်ခံန့ၣ် ဒီးတၢ်တနၤန့ၣ်န့ၣ် ပှၢ်လါဒုးကပီၤလီၤကဒီးဆဲးခိၣ်ထံက့ၤ, ဘၣ်ဆၣ်သနာ်က့တမ့ၢ်လၢအဝဲလါပှဲၤဘၣ် တမ့ၢ်လၢလါဒိၣ်လါပှဲၤဘၣ်, ကဲဝဲဒၣ်လါကပီၤပယီၤဒီးကန့ၣ်လီၤ. ဝါ, ဖးချုးဒ့န့ၣ်, နဝဲခီကွၢ်တၢ်ဃဲဃဲနၤ တထံၣ်ဝဲဒ်သိးလၢ ဆၣ်ဖိကီၢ်ဖိလၢအဒိၣ်, ဒ်သိးလၢလါဖံး, တၢ်လၢလါဖံးန့ၣ်ကဲဝဲဒၣ် တၢ်ဘီနၢၤမးနီၤ, ပှၤအဝဲလၢညါတဘျီယတဲဝဲဒၣ် န့ၣ် ယ brother တဂၤ, အဝဲသံကွၢ်ဝဲလါဖံးန့ၣ်ကဲမနုၤလဲၣ် ယစ့ပၠးတဘၣ်ဘၣ်, တၢ်ဝဲတတဲန့ၢ်ယၤက့ၤဒီး တၢ်မ့ၢ်သးယဃုသ့ၣ်ညါက့ၤထံထံန့ၣ်အီၤ တၢ်လၢလါဖံးန့ၣ်ကဲဝဲတၢ်ဘီနၢၤနီၤ, တၢ်ဘီနၢၤလၢအပှၢ်တကလုာ်, တၢ်တဲဝဲတၢ်ဘီနၢၤတကျါန့ၣ် ပှၢ်သံလီၤ. နဲသိးပနၢ်မံၤဒီဒုညါ, ဘၣ်သ့ၣ်သ့ၣ်ကဒိးန့ၣ်ဒီးဟီပနၢ်မံၤဟီ ဘၣ်တဒုဒုန့ၣ်, အီတဘျီန့ၣ်, ဖးချုးဒ့န့ၣ် ခီကနၣ်ဒီးယၤခီ, ယၤခီတဘ့ၣ်အဖိလီၤနၤလၢသ့ၣ်ခီၣ်ထံးန့ၣ်, နပှၤဟဲတဲတၢ်သီၣ်တပှဲၤနၤဧၢ, ပှၤဟဲတဲတၢ်သီၣ်ကဒု, ကဒုကဒုနၤ, ဖးချုးဒ့ကနၣ်လီၤဝဲ မ့ၢ်မတၤဂၤဟးတဲတၢ်ကသုသုကဖးဖးကသုသုကဖးလၢသ့ၣ်ခီၣ်ထံးလဲၣ်. အဝဲကွၢ်လီၤဒီး တထံၣ်တၢ်နီတမံၤက့ၤဘၣ်, မၤဝဲအါထံၣ်, အါထံၣ်ဒီးဒုးလၢန့ၣ် ဖးပျဲၢ်ကိၢ်လူၤဒီးနၤဧၢ, ဖးပျဲၢ်ကွၢ်လီၤ တၢ်ဒဲးဘးဆါ, မတၤတဂၤအိၣ်လၢသ့ၣ်ခီၣ်ထံးတဲအီၤတၢ်ကသွံသွံကဖးဖး ကသွံသွံကဖးဖးတဂၤလဲၣ်, မတၤတဂၤလဲၣ်. တဘျီန့ၣ်န့ၣ်, မ့မ့ၢ်လၢ တၢ်တဲဝဲတၢ်ကသွံကဖး တၢ်ကလုၢ်ကထါသီၣ်လၢသ့ၣ်ခီၣ်ထံးတရၢန့ၣ်, တၢ်အိၣ်မၤဘှံးယုၢ်ကျါတဘျီဖိလီၤနၤ, နတၢ်ပာ်အၢၣ်ထီၣ်လၢဖုသးပှၢ်လီၤနၤ, တၢ်ပာ်အၢၣ်ထီၣ်လၢဖုသးပှၢ်န့ၣ်လၢသ့ၣ်ခီၣ်ထံးန့ၣ်, ကွၢ်ကၠိတဒၣ်, ဖုလံၤ, ဖးချုးဒ့, မတၤဟးဖျီတဂၤလီၤ တၢ်တဲအီၤဖု, တၢ်တဲအီၤဖုလံၤ, နဟဲလီၤလၢဖုတၢ်လီၢ်တၢ်ကျဲပှၤ, နအ့စူၣ်အ့န့ ဒီးနဟဲမၤသံမၤဝီပၠးဒီးဖုဒံၣ်ဖိဖိ, ပှၤတၢ်တဲအီၤဖုလံၤ တၢ်လၢနၤတဂၤန့ၣ် ပှၤသိၣ်နၤတန့ၢ် ပှၤသီနၤတန့ၢ်ဘၣ်, ပှၤမ့ၢ်လူနထးနနၢ်ပူၤလၢထးလူဖျိနာ်က့န့ၣ်, တမ့ၢ်လၢနတၢ်တိၢ်နီၣ်ကန့ၢ်ဘၣ်. နမိၢ်ဆိဖးချုးဒ့ဒီးအတၢ်တဲအီၤဖု, တၢ်လၢယၤလၢၢ်မီၢ်ဧဲ, လၢၢ်မီၢ်ဒုး ပှၤတဲစံးဟးလီၤလၢထွဲ ပှၤတဲထွဲဟးလီၤလၢစံးလီၤ. ဖုသးပှၢ်တဲအီၤဒ်န့ၣ်လီၤ. ကလံၤဖိဖးချုးဒ့ဧၢ, ဖုဒုးကအုၣ်နၤလၢထး, အဖုကတဲနၤလၢထး, ကနၣ်အီၤမ့ၢ်ထံၣ်, က့ၤတဂ့ၤသူဒံးတပၢၢ်, ဂီၤတဂ့ၤသူဒံးတပၢၢ်, ထူလၢလၢၢ်ထူတန့ၢ်လၢၤ, ထူလၢမဲာ်ထူတန့ၢ်လၢၤ, ထူထူမ့ၢ်တုၤယီၤဒ့ပျၢၢ်, ကၠီက့ၢ်ကၠီဂီၤတအိၣ်လၢၤဒုးကဲဝဲနၤလီၤ. တၢ်တဘျီညါဒုးနက့ၢ်နဂီၤနလုၢ်နပှ့ၤတအိၣ်လၢၤဘၣ်, တၢ်တဲအီၤကလံၤဖိ ဟူဘၣ်မၤကစီၣ်လၢယၤကဒၢကဒၢဝဲဒုး နဟဲလီၤလၢဖုတၢ်လီၢ်တၢ်ကျဲဒုး, နနၤဒုး, တလီၤဆီ ဒီးနဟဲဃုတၢ်သံတၢ်ပှၢ်ဘၣ်. ဖါချံးဒ့ပှံၤတန့ၣ် ပှၤညိၣ်လီၤဝဲကျိလိၤလိၤဒီးဖုသးပှၢ်န့ၣ်, အတဲအီၤဖု, နဘၣ်တဲမၤယၤတဘၢဘၢန့ၣ် ယကခးနၤလၢကျိနီၤ. ဖုသးပှၢ်ကွၢ်ဟု လံၤဖိ, နကခးဖုလၢကျိန့ၣ်, ဒီးနသူၣ်မ့ၢ်လိာ်သးမ့မဲထီၣ်မးလၢ နဘၣ်သးဘှီဖုဒီးနကျိဒုး ခးသု. ဖါချုးဒ့ကွၢ်လီၤတၢ်တဲအီၤဖု, ပှၤသးပှၢ်တဲဝဲအိၣ်ဆၢန့ၢ်ထံထီၣ်တဂ့ၤ, ထံထီၣ်ထံဘၢလၢာ်ဘၢလ့နီၤ. တအိၣ်ဆၢန့ၢ်ထံထီၣ်ထံဘၢလၢာ်ဘၢလ့ဘၣ်. တၢ်တဲအီၤယလံၤဖိဧၢ, လၢနၤဃီ နအိၣ်ဃုန့ၢ်တၢ်ကီတၢ်ခဲ နအိၣ်ဃုန့ၢ်တၢ်နးတၢ်ဖှီၣ်, နအိၣ်ဘၣ်လၢတၢ်ဘီၣ်တၢ်ညီအလီၢ် နအိၣ်တမုာ်နအိၣ်တသ့ဘၣ်. အဃိန့ၣ်ယလံၤဖိ, ဘၣ်ဒီးမ့ၢ်နၤအံၤဒုး, နတနၤညါဒုး ဘၣ်ဒီးနကအိၣ်မူကတၢၢ်လၢသု. ဖါချုးဒ့တဲအီၤအါအါဖု, ယအိၣ်မူကတၢၢ်ဝဲလဲၣ်, ပှၤဒ်သိးယၤအံၤတသံညီညီဘၣ်, နဝဲဝ့ၢ်ဖါချုးဒ့န့ၣ်, နတဘံယၤဖိန့ၣ် ဖါပျဲၢ်ကခးလီၤဝဲဖုသးပှၢ်လၢကျိဒီး, တၢ်ဝဲဖျါဆံးဝဲမဲာ်တထံၣ်ဖိကၠီဒီးမဲာ်န့ၣ်, ဖုသးပှၢ်န့ၣ်တၢ်လီၤမၢ်တဘျီဃီနၤဧၢ, နတဘျီနၤဝဲကနၣ်, ကနၣ်ဒုးသ့ၣ်ညါဝဲလံ, ခူကစၢ်ကီၢ်ကစၢ်ဒီးလံနၤ အ့ၣ်အ့ၣ်ဒီးခူကစၢ်ကီၢ်ကစၢ်တဂၤ တဲတၢ်လီၤပျံၤလီၤဖုးတၢ်လံ, ယဲၢ်ထီၣ်န့ၣ်န့ၣ် တၢ်သံတၢ်ပှၢ်နၤ, တဘျီန့ၣ် ဖါပျဲၢ်ယူၤလီၤမၤထူကျဲၤထံကြီ, ကနၣ်ဒၣ်ယၤခီယၤခီတၢ်ခိၣ်တၢ်ဃၢၤန့ၣ်တဲတသ့လၢၤဘၣ်, တၢ်တဲဝဲဒၣ်မ့ၢ်ဘၣ်ဃးလၢတၢ်ဟိတၢ်ဃီၤတၢ်အနၢ်တၢ်တရၢန့ၣ် ကိးသိးမးလၢအံၤဒုး နလၢန့ၣ်တဒုန့ၣ်, ဘၣ်ဆၣ်သနာ်က့န့ၣ်, ဖဲန့ၣ်မိၤဆိဖါချုးဒ့အိၣ်ဝဲသ့ၣ်တခိၣ်န့ၣ် ဆၣ်ဖိကီၢ်ဖိတဟဲဘူးနီတဒုဘၣ်နၤ, ဖါချုးဒ့ကွၢ်ဒီးယၤခီယၤခီ, အလလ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 လ, မီၢ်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 , တၢ်ဟိတၢ်ဃီၤကၠီခီနၤဧၢ, ဒၣ်ဝဲ, လၢဂီၤမး ကကလူၤခးတၢ်ပျုၢ်နၤတထံၣ်နၤအံၤ, အဝဲတီၢ်လီၤဒီးမံ ဖါချုးဒ့န့ၣ်မံ ကမၣ်ဘၣ်ဝဲသးန့ၣ်, နဝဲမံကမၣ်ဝဲသးတီၢ်ဖိဒီးလၢအတၢ်မံမီၢ်ပူၤန့ၣ်, မံမီၢ်လၢပှၤသးပှၢ်ဟဲတဲအီၤတဂၤ, ပှၤသးပှၢ်ဟဲတဲအီၤတဂၤန့ၣ်, နတၢ်တဲအီၤပှၤယလံၤဖိဧၢ, နဲဒၣ်နၤဒ်န့ၣ် နအိၣ်မူလၢဒူလၢခိၣ်, တၢ်နံၤပှဲၤသီပှဲၤနွံပှဲၤလါပှဲၤနံၣ်ပှဲၤန့ၣ်, တခီမ့ၢ်လၢ နယီၢ်လီၤပှၢ်နကဲထီၣ်မိၤဆိ နအီၣ်တၢ်မံၤတၢ်ဃၢ်, နအီၣ်ဆၣ်ဖိကီၢ်ဖိန့ၣ်, နတၢ်ကတဲာ်ကတီၤတအိၣ်ဘၣ်, နတၢ်သူၣ်ကွံသးကညီၤတအိၣ်ဘၣ်. ပမိၢ်ပပၢ်ပဖံပဖုတဲတ့ၢ်ဝဲဒံၣ်ဖိလၢပျၢၤလၢညါန့ၣ်, ပှၤအီၣ်ဒံၣ် ပှၤကတီၤလ့, ပှၤအီၣ်ညၣ် ပှၤကတီၤကွံ, ပှၤအီၣ်တၢ်မံၤတၢ်ဃၢ်ဒီးပဘၣ်ကတီၤခူကတီၤပှၢ်က့ၤ, ယလံၤဖိဧၢ, နမၤသံထီၣ်ပူၤမၤနၢအုၣ်နၢဖ့ ခူပူၤပှၢ်ပူၤလၢ နဟဲလီၤဘၣ်လၢပှၢ်တဘ့ၣ်ပူၤန့ၣ်န့ၣ်, အဝဲဒ်နမုၢ်နံၤထီၣ်ဘၣ်လီၤ ဖုတဲ, နမုၢ်နံၤတၢ်လၢပှၤကညီအံၤန့ၣ်, ပှၤကက့ၤခဲဂီၤခဲမဟါ, ခဲမုၢ်ကၢၢ်ပှၤတဲတသ့ဘၣ်, မ့ၢ်နၤဒ်န့ၣ်, တဘျီညါဒုး, နမုၢ်နံၤမုၢ်သီဘၣ်ညီကနၤလီၤ, ဖုဒုးမၤစၢၤနၤတသ့ဘၣ်, ဖုသူၣ်ကွံသးကညီၤနၤ ဖုအဲၣ်ဒိးလၢနဂ့ၤထီၣ်, ဘၣ်ဆၣ်သနာ်က့န့ၣ်, နဂ့ၤထီၣ်တသ့လၢၤဘၣ်. လၢအတၢ်မံမီၢ်ပူၤန့ၣ် အဝဲကလၤညါခီန့ၣ် သံကွၢ်ဖုသးပှၢ်န့ၣ်ယံာ်လီၤ. အ့ တၢ်တဲအီၤဒီးဖု, မ့ၢ်ကဲန့ၣ်ဒ်သိးဒီးလၢ ယကထွဲတၢ်လၢပှၢ်တဘ့ၣ်အပူၤလၢ ယကပူၤဖျဲးတၢ်သံတၢ်ပှၢ်တခါ ယကဘၣ်မၤဒ်လဲၣ်. ဖုသးပှၢ်တဲအီၤ, နအဝဲန့ၣ်ဒုး, နကျဲအိၣ်ဒၣ်ထဲတဘိလၢ နကဘၣ်တူၢ်သံက့ၤနသးဖဲအံၤ ဝံၤဒီးနကဘၣ်ကတၢၢ်ထီၣ်လၢအသီတဘျီလီၤ. ဖါချုးဒ့ပှံၤထီၣ်လၢကလၤညါခီန့ၣ် ထူတကျးတၢ်ဂၢၤထီၣ်မးလၢခိရီၤ အဝဲကွၢ်ခိၣ်ကွၢ်ဃၢၤ အါအါ, တၢ်မံမီၢ်မ့ၢ် တၢ်မံမီၢ်, တၢ်မံမီၢ်တခါအံၤလီၤလးရၤလံ. အဝဲန့ၣ် ပှၤပာ်ဖံလူကူနၤ, တဘျီန့ၣ် နကနၣ်အိၣ်ခိးဝဲတုၤမုၢ်ဝါဒီးနၤ, အိၣ်ခိးဝဲတုၤလၢမုၢ်ဝါဒီးန့ၣ်, အဝဲဟးကဒီးလၢပှၢ်ပူၤန့ၣ် ဒီးအဝဲကလဲၤဆူညါနၤလဲၤ, လဲၤလဲၤလဲၤတဘ့ၣ်အဖိဒီး, ဟဲက့ၤဘၣ်ကဒီးလီၢ်လီၢ် လဲၤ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 မဲာ်ညါ, ဟဲက့ၤဘၣ်ကဒီးလီၢ်လီၢ်တၢ်ဒီနံၤန့ၣ်ပှ့ၤ, အဝဲဟးဝဲတဘၣ်နီတစိၤဘၣ်နၤ ဟဲက့ၤဘၣ်ဖဲန့ၣ်သ့ၣ်လၢအိၣ်ဝဲတခိၣ်နၤခီၣ်ထံးန့ၣ်, ဖါပျဲၢ်ဆိၣ်ပသံထွံတၢ်ဒ်န့ၣ်အံၤ, မ့ၢ်ခူကစၢ်ကီၢ်ကစၢ် မ့ၢ်မဲာ်ဘျီၣ်သးဝ့သူၣ်လၢာ်သးလၢာ် သူၣ်တဖှ့သူၣ်တဖှီ သူၣ်ဝ့သးညီ ဟု စုတူၢ်ခီၣ်ကးမဲာ်ဘျီၣ် ဟု, ဘၣ်လီၤ ယကထွဲဒီးလၢနကျဲန့ၣ်တဲအဲၣ် အဝဲဆိၣ်တပျ့ၤထွံပသံတၢ်န့ၣ်, ခူကစၢ်ကီၢ်ကစၢ်နာ်က့ ပှၤကိၢ်လိာ်တၢ်က့ၤလီၤ. အတၢ်တဲဝဲဒၣ်န့ၣ်, အဝဲန့ၣ် ဟးကမၣ်ကျဲဖဲန့ၣ်ဒီဒီတနံၤန့ၣ်, နတၢ်အတၢ်အူတအိၣ်တၢ်ပီတအိၣ်လီၤဒုး, မၤဝဲတသ့နီတမံၤဘၣ်. တဘျီန့ၣ်တုၤလၢ မုၢ်နၤကဒီးတနၤန့ၣ်, အတဘျီညါတဒ်သိးလီၤလၢ မဟါလၢၤဘၣ်. ဆၣ်ဖိကီၢ်ဖိထိၣ်ဖိလံၣ်ဖိအိၣ်ညါမၤဘှ့ၣ်ယုၢ်ကလာ်န့ၣ် တၢ်တဲဝဲပှၤ ဖးချုးဒ်အနၢ်မူန့ၣ် တၢ်သီၣ်ညါမၤတံ တၢ်တသီၣ်လၢအဂုၤအဂၤနီတမံၤဘၣ်. တဘျီန့ၣ်န့ၣ် ကဘၣ်လၢ 12 နၣ်ရံၣ်လၢဖးဖီမုၢ်တကွၢ်လါယါန့ၣ်မး လၢအယံၤန့ၣ် အပှၤဟဲတကျါနၤ ဟဲယီၢ်သ့ဒ့ဝၣ်ဒ့သီၣ်ညါမၤပြီပြး ပြီပြး ဟဲညါမၤသူ သူသူဟဲဘူးထီၣ် ဘူးထီၣ်ဘူးထီၣ်တဘ့ၣ်အဖိန့ၣ် ဖးချုးဒ့ကွၢ်လီၤဒံး အဝဲထံၣ်လၢပှၤကညီသၢဂၤနၤ လၢအဝဲခံဂၤန့ၣ် ယီၤဝဲဒီးခီဖးဒိၣ်တဖျၢၣ်နၤဧၢ, ခီတဖျၢၣ်န့ၣ် တၢ်တဲဝဲအါအါ, ပှၤဘၣ်ယီၤဝဲခံဂၤညါဒီးအခိၣ်တဂၤအခံတဂၤနၤဧၢ, လၢအမဲာ်ညါန့ၣ် အိၣ်ဒီးပာ်သးပှၢ်တဂၤနၤ, ပာ်သးပှၢ်န့ၣ်ကွၢ်လီၤ, ယလံၤဖိ, ဖးချုးဒ့, ဟဲက့ၤလီၤတခီ ဟဲက့ၤလီၤတခီမုၢ်န့ၣ်, နကစံၣ်ပလဲၤသးနစံၣ်တသ့လၢၤဘၣ်. ဖးချုးဒ့ကွၢ်လီၤအံၤ, လီၤတူၢ်ဆံဧၢ မတၤဒုး, တၢ်တဲအီၤဖု, သုကဲမတၤဒုးအမျိုးလဲၣ်, တၢ်တဲအီၤလံၤဖိဧၢ, အဝဲတရၢအံၤန့ၣ် ပကဲဝဲတၢ်သံဒိၣ်အကစၢ်လီၤ. အဃိန့ၣ် နမုၢ်နံၤမုၢ်သီဘၣ်လံနဟိအစံၣ်ပလဲၤနသးတသ့ဘၣ်. ဝဲပဟဲကိးနၤအံၤ ပတဟဲကိးလၢနဝံနကလၤဘၣ် နဟိအပဟဲကိးလၢနမိၢ်ပှၢ်ဒီဒီတဂၤလီၤ. ခီဖျိလၢနတၢ်ဒဲးဘးတီၢ်နၤအံၤန့ၣ် ပှၤဘၣ်သိၣ်ဘၣ်သီနၤတစဲးဖိ. ပှၤဖးချုးဒ့သးကနီၤန့ၣ်နၤဧၢ, အဝဲသးကနီၤန့ၣ် နၤတဘျီန့ၣ် အိၣ်တုကနီၤခီကနီၤနၤ, ဖုသးပှၢ်တဲအီၤ ဟ့ ယလံၤဖိ, နဟဲက့ၤလီၤမ့ၢ်ချ့, နတဟဲက့ၤလီၤယၤ, ဝံၤအဝဲတဘျီညါဒုးပျံၤတနီၤနီၤကီး, ဖုသးပှၢ်တၢ်မၢလီၤဝဲအပျဲၢ်ဖဲန့ၣ်ခံဂၤန့ၣ် တပာ်လီၤမၤခီဖဲန့ၣ် ဘြီ အလဲၤတရူးထံပသံဝဲသ့ၣ်တခီန့ၣ် ယီၤယုၢ်, ယီၤယုၢ်န့ၣ် တၢ်ဘ့ၣ်အဖီန့ၣ် ဖးချုးဒ့တၢ်ဖီၣ်ဃာ်တၢ်တကျၢၤဘၣ်န့ၣ်, ဖးပျဲၢ်လီၤတဲာ်ညါ, သံလံအသၢထီဒၢ, ပှၤဖီၣ်ဒီးဖးချုးဒ့န့ၣ်, ပှၤဆိၣ်ဟံးလီၤမူသူအီၤလၢခီဖးဒိၣ်ဘျီန့ၣ်အပူၤန့ၣ်, ပှၤဆွံလီၤဝံၤန့ၣ် တၢ်တဲဝဲဒၣ်ပှၤ, ဖးချုးဒ့န့ၣ်ဟီၣ်ကီၢ်ဖီညါဧၢ, ပျၢ်က့ၤယၤ, သံတဘူၣ်ဒံးဘၣ်, ဝဲယီၤထီၣ်မူသူဝဲဖးချုးဒ့န့ၣ်, ပှၤ, နတၢ်က့ၤညါမးတီၤယုၢ်, တီၤယုၢ်, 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 ဝဲက့ၤဖဲန့ၣ်တဘ့ၣ်အဖိန့ၣ်, ဖးချုးဒ့နၢ်ဟူဝဲလၢတၢ်ခိၣ်တၢ်ဃၢၤန့ၣ် ပှ့ၤပှၤသူၣ်ဝံၣ်သးဆၢတၢ်သီၣ်ညါမးဝံၤလံဝါလါဝံၤလံဝါလါဒီးပှၤတီၢ်တပုၢ်ပှီၢ်ပီၢ်ကိးန့ၣ်, တဘ့ၣ်အဖိန့ၣ် ပှၤကအုးလီၤမးဖးချုးဒ့န့ၣ်ဘၣ်, တၢ်အုးလၢပှၤကအုးလီၤဖးချုးဒ့ဘၣ်ဘျီန့ၣ်, တၢ်တဲဝဲဒၣ်ဖးချုးဒ့န့ၣ် အတၢ်အိၣ်မူပူၤဘၣ်ဃးလၢတၢ်ပျံၤတၢ်ဖုးန့ၣ် တပျံၤဘၣ်တၢ်ဖုးဘၣ်တၢ်ကဲနီတဘျီဘၣ်နၤ, တၢ်ဘံၣ်ဟးဖိလီၤနၤ, မ့မ့ၢ်လၢဖးချုးဒ့န့ၣ်, နတၢ်ဘၣ်ဒီး တၢ်တမုၢ်ကံၤလၢကစၢ်ကံၤဘီၣ်သိၣ်တချုးသံတက့ၢ် ဝဲဖုတၢ်ယါန့ၣ်အသိး, ဖးပျဲၢ်ယီၢ်သူပာ်ကဲထီၣ်ဝဲ, အဝဲဒၣ်ခီတဖျၢၣ်န့ၣ်န့ၣ်, ယီၢ်သူဝဲဒီးယီၢ်သူဝဲလၢန့ၣ်ခီ စုကၤခီကၤနာ်က့န့ၣ် နဲဒၣ်ဝဲတဘ့ၣ်အဖိန့ၣ် အတၢ်ခိၣ်အီၤလီၤသးခွါ, ဖးပျဲၢ်မီၢ်ဒီးခိၣ်ကွၢ်ဒီးဝဲဒံးပှ့ၤ, သံသူၣ်က့ၤဧၢ, တၢ်မ့ၢ်ဟံၣ်မ့ၢ်ဃီမ့ၢ်လီၢ်မ့ၢ်ကျဲမ့ၢ်ခူပူၤပှၢ်ပူၤနီတဘျီဝဲလဲၣ် အခိၣ်အဃၢၤန့ၣ် အိၣ်ထဲန့ၣ်မ့ၣ်အူကအီၣ်တၢ်လဲၣ်လဲၣ်န့ၣ်, တဘျီန့ၣ် ဖးပျဲၢ်ကိးပသူညါဧၢန့ၣ်, အတဘ့ၣ်အဖိန့ၣ်, နပှၤတဲတၢ်သီၣ်ညါမး နုၤနုၤနၤနၤ နုၤနုၤနၤနၤန့ၣ် ဝ့ၢ်နတၢ်သူၣ်ဝံၣ်သးဆၢနီတဘျီဝဲလဲၣ်, လၢန့ၣ်အိၣ်ထဲန့ၣ် ပှၤဝံပှၤနါ, တၢ်မဲဆွဲလီၤခီဆွဲလီၤတဒုဒု လၢတၢ်ကအီၣ်, တဂၤဂၤလၢတၢ်ကအီၣ်န့ၣ်, တၢ်ဘံၣ်ယၣ်မိၢ်န့ၣ် ပှၤဟဲတုၤတန့ၣ် ပှၤဘံၣ်ဝဲအကိာ်တနီၤဒီးဘံၣ် ပှၤအီၣ်ဝဲတနီၤဒီးအီၣ်ဝဲန့ၣ် တချုးလၢသံဘၣ်န့ၣ် တၢ်တဲဝဲပှၤတမ့ၢ်လၢပှၤဘီအကိာ်ပှၤအီၣ်တဘျီဃီဘၣ်, နပှၤအံၣ်ယူထးအီၣ်ဝဲအစုဒ့ခီၣ်န့ၣ်, ပှၤအံၣ်မူသူအီၣ်ဝဲအတၢ်န့ၣ်, အီဖးချုးဒ့န့ၣ် တူၢ်ဝဲတၢ်ဆူးတၢ်ဆါတန့ၢ်တဘျီဒီး, တဘျီဖိဒီးအဝဲထီၣ်ညၣ်ကျိသီတဲာ်နၤ, တၢ်အုးလၢထီၣ်ညၣ်ကျိသီတဲာ်န့ၣ် မ့မ့ၢ်လၢအမိၢ်ပှၢ်တရၢန့ၣ်, တၢ်ဝံတၢ်နါတရၢန့ၣ် အီၣ်ဝဲလၢကၠီ, မ့မ့ၢ်လၢအကလါန့ၣ် ဖုသးပှၢ်န့ၣ် မၤန့ၢ်ဝဲအကလါန့ၣ် ထိၣ်အံၤလီၤလၢသ့ၣ်တၢ်လၢနၢ်ပူၤန့ၣ်, အကဲဝဲဒၣ်တၢ်သံဒိၣ်ကစၢ်ကျါန့ၣ် က့ၤဝဲလၢအလီၢ်အကျဲန့ၣ် တဘျီန့ၣ်န့ၣ်, နမ့ၢ်လၢခံလၢပှၤဒူဖိပှၤတဝီဖိန့ၣ်, ပှၤခိးကွၢ်လၢ်က့ၤဖးချုးဒ့အခိၣ်လံ, ပှၤခိးဝဲ, ပှၤတဂၤလဲၤလၢပှၢ်တဘ့ၣ်န့ၣ်ပူၤ ပှၤသိၣ်ပှၤတဲအီၤတန့ၢ် ဒီးတဘျီညါလဲၤဒံးအဟုသးလၢာ်လံအသး အိၣ်ခိးတဘျုးနံၤတဘျုးသီဒီး, ခိးဒီးတနံၤနံၤဒီးတဟဲက့ၤ နခံနံၤနံၤဒီးတဟဲက့ၤ, ပှၤသ့ၣ်ညါဝဲလၢပှၤတဂၤတမၤကျဲဘၣ်ဆၣ်သနာ်က့န့ၣ် ပှၤအိၣ်လၢဒူဖိတဝီပူၤန့ၣ် တၢ်ဘၣ်ပှၤကညီမုၢ်က့ၤနၤဧၢ, ပှၤတဲတၢ်မုာ်ဝဲတဲ, အဝဲခိး ခိးခိးနၤ ပှၢ်ပှၤခိးထီၣ်ဘးလၢအနွံလီၤဒုး တလိၤညါလၢၤဘၣ် ပှၤလဲၤလၢဖုသးပှၢ်န့ၣ်, ပှၤလဲၤလၢဖုသးပှၢ်န့ၣ် ပှၤမၢဖုသးပှၢ်ဒွးကးကးကွၢ်ဝဲန့ၣ် တၢ်ပှၤသးပှၢ်လၢညါကပှၤကးတၢ်ဘၣ်ဧၢ ဖုသးပှၢ်န့ၣ် ဒွးကးကွၢ်လံ, ကးဝဲတဘျီဖိဒီးဂ့ၤဂ့ၤမးခိၣ်သးခံန့ၣ် ပှၤဒ်သ့ၣ်ဖိသ့ၣ်လံၤသ့ၣ်ဧၢ, ဘၣ်ဃးလၢမိၤဆိဖါချုၣ်ဒဲဒုးလိၤဝဲလၢနတကပၤလံ, နဃုက့ၤတဘၣ်လၢၤဘၣ်. ပှၤဒူဖိတဝီဖိလီၤကမၢကမၣ်န့ၣ်, ဒီးတၢ်တဲအီၤဒီးဖုအဘၣ်လဲၣ် အဘၣ်လဲၣ်ဘၣ်လီၤသ့ၣ်ညါ, အအိၣ်မူအိၣ်ဂဲၤလၢဒူလၢၢ်ခိၣ်ခါဒုးသုထံၣ်လီၤ. အမၤသံမၤဝီဆၣ်ဖိကီၢ်ဖိတၢ်သးသမူန့ၣ် မ့မ့ၢ်လၢ မၤသံအီၣ်ဝဲန့ၣ် ပှၤတတဲနီတမံၤဘၣ်. မၤသံဂီၤမကၢ်ဘၣ်ဒုး နတၢ်လၢနအိၣ်မူလၢဟီၣ်ခိၣ်ချၢခံန့ၣ် မၤဝဲသးဒ်သိးဒီး ပှၤတဲတၢ်ဃဲၤလီၤ. ပှၤတဲ တဲတဲတဲနဂ့ၢ်နကျိၤမ့ၢ်ကတၢၢ်ဒီး နသးနာ်က့နကတၢၢ်က့ၤလီၤ. အဃိန့ၣ် တၢ်လၢပမၤတမံၤဂ့ၤတမံၤဂ့ၤန့ၣ် ပှၤထံၣ်ညါ ပှၤကွၢ်ညါ ပှၤသ့ၣ်ညါ ပှၤပာ်ဝဲခဲလၢာ်ခဲဆ့လီၤ. ပပာ်သဒၢအီၤတသ့ဘၣ်တၢ်လၢဟီၣ်ခိၣ်ချၢဃံန့ၣ်, အိၣ်ဒီးတၢ်ဒိၣ်ကစၢ် အိၣ်ဒီးတၢ်ဂ့ၤကစၢ် အိၣ်ဒီးတၢ်အၢကစၢ် ပမၤတၢ်ဂ့ၤပထံၣ်တၢ်ဂ့ၤ, ပမၤတၢ်အၢပထံၣ်တၢ်ဂ့ၤလီၤ. ပမၤတၢ်အၢဒီး ပထံၣ်ဘၣ်တၢ်အၢလီၤ. ဖုသးပှၢ်န့ၣ် သိၣ်လီၤသီလီၤဝဲအဒံၣ်အဖိလၢခံန့ၣ်န့ၣ်, သုကဘၣ်သိၣ်က့ၤသုဒံၣ်သုဖိ, ဒ်သိးလၢအမ့ၢ်အီၣ်ခူအီၣ်ပှၤန့ၣ် သုတမၤသံမၤဝီတၢ်တဂ့ၤန့ၣ်, မ့ၢ်မၤသံမၤဝီတၢ်ဒုးကကဲထီၣ်ဒ်သိးဒီး ဖါချုၣ်ဒ့လီၤ. တဘျီန့ၣ် ပှၤဒူဖိတဝီဖိတရၢန့ၣ် တုၤလၢသ့ၣ်ညါနၢ်ဟူဘၣ်ဝဲတဘျီန့ၣ် တဲလီၤသိၣ်လီၤသီလီၤက့ၤဝဲဒံၣ်ဖိဖိလံၤန့ၣ် အိၣ်တၢ်တဲဝဲဟူထီၣ်သါလီၤအါအါ, နတဝီတဘျုးဖျၢၣ်နၤ, တဘျီဒ်န့ၣ် နအသုသ့ၣ်န့ၣ်ဘၣ်ဆိးသီက့ၤဝဲဒၣ် ဖါချုၣ်ဒ့တဝီလၢတထံၣ်က့ၤဝဲဒၣ်ကစူးကစၢ်န့ၣ် နတုၤလၢဆိးသီဝံၤန့ၣ် အသုသ့ၣ်ဒီးမၤမုာ်အီၣ်ဝံၤက့ၤဝဲ, ဒီးဖံးအီၣ်မၤအီၣ်ကဒီးဝဲ, ဒီးအိၣ်ဝဲဆိးဝဲ, ဒီးတဘျီန့ၣ်ဒုးပှၤကူပှၤကညီလၢကဂာ်ဝဲဖါချုၣ်ဒ့ဒုးတအိၣ်နီတဂၤဘၣ်နၤ, တဘျီန့ၣ်ဒီး တၢ်မိၤဆိဖါချုၣ်ဒ့န့ၣ် ကတၢၢ်ညီဝဲဖဲအံၤန့ၣ်လီၤ. တၢ်တဲဝဲဒၣ် မိၤဆိလၢမၤကမၣ်ပှၤတၢ်သိၣ်တၢ်သီ, မိၤဆိလၢတကနၣ်နၢ်ပူၤနၢ်တ့တအိၣ်ဘၣ် မိၤဆိဖါချုၣ်ဒ့န့ၣ် အဂ့ၢ်အကျိၤဒုးကတၢၢ်ဒၣ်ဖဲလီၤ. အဃိန့ၣ်ဒီးတၢ်တဲဖိတဖျၢၣ်န့ၣ် ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, ဒီးယတဲက့ၤလီၤပှၤလီၢ်လီၤ. ဒီးယတဲအီၤဒီးအကမူၤကမၣ်, အလီၤတိၢ်လီၤတဲာ်လီၤဖျဲးလီၤဟိ ယသးပ့ၤနီၣ်အီၤပူၤတီၤပူၤတီၤဒီးအိၣ်ကလီၤ. အဃိန့ၣ်ဒီး ဝံသးစူၤလီၤ. တမံၤဂ့ၤတမံၤဂ့ၤ ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. ယစံးဘျုးဘၣ်ယဒံၣ်ဖိယဖိယလံၤ, ပှၤတကနၣ်တၢ်ဖိကိးဂၤလၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ. အဃိန့ၣ် ဆူမဲာ်ညါတသီဒုးယဆိကမိၣ်ယကတဲန့ၢ်သုလၢကးသၢ, တၢ်တဲဒုးပှၤ ဘၣ်စံးဘျုးဘၣ်ဒၣ် ယ brother KP ဖိဒိၣ်မး, ဃုန့ၢ်အပှၤတဲတၢ်လ့ပျၢၤလၢအသီဒုးဘၣ်ကဒီးခံဂၤသၢဂၤလံ. အဃိန့ၣ်တၢ်တဲန့ၣ်န့ၣ် ဒီပုၢ်ဒီဝဲၢ်သ့ၣ်ကလီၤမးမးလီၤ. နတၢ်မ့ၢ်သးဒ်န့ၣ် တဘျီတခီၣ်မ့မ့ၢ်ဘၣ်လၢ ထီၣ်လၢတကဲတကီဆိက့မံနီၤဒီး ယကပာ်လီၤန့ၢ်နသုလၢ ပဝဲဖါတံၢ်လၢန့ၣ်အကလုၢ်လီၤ. မ့ၢ်ပှၤကနၣ်ဝဲမုာ်အတမုာ်အသ့ၣ်ညါဘၣ် ယကနၣ်တၢ်တဖးမုာ်ညါ တဲတၢ်ဒုးကလုၢ်ဖးစဲညါ. အဃိန့ၣ်ဒီးတမံၤဂ့ၤတမံၤဂ့ၤ ဒီးပှၤလၢမ့ၢ်ဘၣ်သးကနၢ်ဟူဝဲဒၣ်လၢဖါတံၢ်ဖဲန့ၣ်အကလုၢ်ဒီး တဲပယၤသ့. အဃိန့ၣ်န့ၣ် တၢ်ဆၢကတီၢ်မ့ၢ်ဒၣ်ပှၤအံၤ မ်နသုကမၤန့ၢ်အီၤကဲပူၤဒုၣ်ပူၤဒါ နအိၣ်ဆူၣ်အိၣ်ချ့ဘ့ၣ်မုာ်သးဖှံ, အဝဲန့ၣ်မ့ၢ်ဖုဖုဖါထါယွၤအတၢ်ဆၢဂ့ၤဆၢဝါဘၣ်နသုကိးဂၤဒဲးလီၤ. တၢ်ဘျုးလီၤနီၤ.